ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးလၢဆၢကတီၢ်နၣ်ရံၣ်ခဲအံၤဒုး Karen Story Entertainment ကဟဲတဲကဒီးတၢ်တဲပူတၢ်လၢပျၢၤလၢအသီတယုၢ်ဒီးနၤ တၢ်တဲပူတၢ်လၢပျၢၤလၢယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤ အခိၣ်တီန့ၣ်မ့ၢ်ဝဲဒၣ် နီၢ်သ့ၣ်ဘီဒီးနီၢ်သ့ၣ်ဝါအတၢ်တဲပူတၢ်လၢပျၢၤန့ၣ်လီၤ. နီၢ်သ့ၣ်ဘီဒီးနီၢ်သ့ၣ်ဝါအတၢ်တဲပူတၢ်လၢပျၢၤတယုၢ် မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. ခဲကနံၣ်ဒုး ပကလဲၤလၢတၢ်တဲပူတၢ်လၢပျၢၤလီၤနီၤ. ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်. ပကစးထီၣ်ဒိကနၣ်သကိးပၠးဝဲဒၣ်နီၢ်သ့ၣ်ဘီဒီးနီၢ်သ့ၣ်ဝါအတၢ်တဲပူတၢ်လၢပျၢၤလီၤ. ဒီးတၢ်တဲဝဲဒၣ်လၢပျၢၤန့ၣ် လၢသဝီတဖျၢၣ်အပူၤန့ၣ် ပှၤဒီမါဝၤအိၣ်ဝဲဒၣ်ခံဂၤနီၤ. ပှၤဒီမါဝၤခံဂၤန့ၣ် အဝၤတဂၤန့ၣ် အမံၤလၢ ဖါတံၢ်သ့ၣ်လၣ်ဘီနီၤ. ဒီးမ့မ့ၢ်လၢအမါတဂၤန့ၣ် အမံၤပှၤကိးဝဲဒၣ်လၢနီၢ်ချၢၣ်လၣ်. ဒီးပကတဲဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်အသုဒီမါဝၤခံဂၤန့ၣ် အဖိတဃ့ၢ်အိၣ်ဝဲဒၣ်ခံဂၤ. ဒီးအဖိတဃ့ၢ်ခံဂၤန့ၣ်န့ၣ် မ့ၢ်ဝဲဒၣ်အပိာ်မုၣ်ခံဂၤဒဲးလီၤနီၤ. ဒီးအဖိတဃ့ၢ်ခံဂၤန့ၣ် အပိာ်မုၣ်ပကတဲလၢအတဃ့ၢ်လၢအဒိၣ်တဂၤန့ၣ်န့ၣ် ကိးဝဲဒၣ်န့ၢ်ဝဲဒၣ်အမံၤလၢနီၢ်သ့ၣ်ဘီ. မ့မ့ၢ်အဖိမုၣ်တဃ့ၢ်လၢအဆံးတဂၤန့ၣ် ကိးန့ၢ်ဝဲဒၣ်အမံၤလၢနီၢ်သ့ၣ်ဝါနၤဧၢ. ဒီးပကတဲဖါတံၢ်သ့ၣ်လၣ်ဘီအမါနီၢ်ချၢၣ်လၣ်န့ၣ်န့ၣ်နီၤ, အဖိအိၣ်လၢအတဃ့ၢ်အပိာ်မုၣ်ဘျီန့ၣ်န့ၣ် အဝဲဟီဒုန့ၣ် တလီၤကီအဖိလၢပိာ်မုၣ်ဘၣ်, အလီၤကီအဖိလၢပိာ်ခွါ. ဒီးမ့မ့ၢ်လၢအဝၤဖါတံၢ်သ့ၣ်လၣ်ဘီဟီန့ၣ်နီၤ ကွၢ်လၢကန့ၢ်ဘၣ်လီၤ. အဖိပိာ်မုၣ်အပိာ်ခွါန့ၣ် အဲၣ်ခဲလၢာ်လီၤ. ဘၣ်ဆၣ်သနာ်က့သ့ၣ်ဟီ မ့မ့ၢ်လၢအမါနီၢ်ချၢၣ်လၣ်န့ၣ် အဲၣ်ဒိးဝဲဒၣ်အဖိလၢပိာ်ခွါနၤဧၢနီၤ. အဖိဟီဒုဒီးအိၣ်ဖျဲၣ်လီၤဝဲဒၣ်ဟီဒုလၢအတဃ့ၢ်ဒီးအပိာ်မုၣ်ခံဂၤလဲၤဘျီန့ၣ်န့ၣ်နီၤ အဝဲန့ၣ်ပှၢ်ပကတဲအသးတမံဝဲဒိၣ်ဒိၣ်ဘၣ်နၤနီၤ. အတဲန့ၢ်အဝၤန့ၣ်နီၤ, ဝၤယဲယဖိအိၣ်လၢအပိာ်မုၣ်တဃ့ၢ်ခံဂၤယါဒု ယတလီၤကီဒိၣ်ဒိၣ်ဘၣ်. နီၢ်ကီၢ်ဒု ယလီၤကီဘၣ်သးယဖိလၢအပိာ်ခွါနီၤ. ဒီးပကတဲနီၢ်ချၢၣ်လၣ်န့ၣ်နီၤ အဝဲန့ၣ်ကအိၣ်ကအိၣ်ဝဲဒၣ်ဒီးအဖိလၢပကတဲန့ၢ်ဘၣ်ဝဲလၢအတဃ့ၢ်ပိာ်မုၣ်ခံဂၤန့ၣ် တလီၤကီဖိပိာ်မုၣ်ဘၣ် လီၤကီဖိလၢပိာ်ခွါဒီးအဝဲကံနီၤ. ဒီးအဝၤဟီဒုန့ၣ်ဒီးတဲဘၣ်န့ၢ်အီၤနီၤ ပကတဲဖါတံၢ်သ့ၣ်လၣ်ဘီန့ၣ် တဲဘၣ်န့ၢ်အမါနီၢ်ချၢၣ်လၣ်န့ၣ် ဒီးပဘၣ်စံးဘျုးလၢတၢ်ဟ့ၣ်သါဝဲလၢပဖိဒ်နီၤ, ပှၤတနီၤနီၤမးန့ၣ် လီၤကီအဖိန့ၣ် တဒိးန့ၢ်ဘၣ်အဖိဘၣ်. မ့မ့ၢ်လၢနၤဒီးယၤခံဂၤန့ၣ် ပဘၣ်ဆိၣ်ဂ့ၤဆိၣ်ဝါ ပန့ၢ်ဘၣ်ပဒံၣ်ပဖိလၢအတဃ့ၢ်ပိာ်မုၣ်ခံဂၤဒဲးန့ၣ် ပဘၣ်စံးဘျုးဒံးခီနီၤ. ဒီးပကတဲနီၢ်ချၢၣ်လၣ်န့ၣ်နီၤ တုၤလၢအဝဲအဒိးန့ၢ်ဘၣ်ဝဲဒၣ်အဖိမုၣ်တဃ့ၢ်ခံဂၤလၢနီၢ်သ့ၣ်ဘီဒီးနီၢ်သ့ၣ်ဝါဘျီန့ၣ်န့ၣ် အဝဲတဲန့ၢ်အဝၤန့ၣ်နီၤ, ဒီးယဖိမုၣ်ခံဂၤယတလီၤကီဘၣ်နီၤ, ယအဲၣ်ဒိးဟ့ၣ်လီၤက့ၤသးယဖိမုၣ်ခံဂၤလၢပှၤဂၤအိၣ်နၤ, မ့ၢ်ယကဘၣ်ဟ့ၣ်လီၤမတၤတဂၤလဲၣ်နီၤ, တဲန့ၢ်ဝဲဒၣ်အဝၤပကတဲဖါတံၢ်သ့ၣ်လၣ်ဘီန့ၣ်. ဒီးပကတဲကၠီၤသ့ၣ်လၣ်ဘီဟီဒုဒီးတဲန့ၢ်အမါန့ၣ်နီၤ, ဒီး ဖိဒုဒီးပန့ၢ်ဘၣ်လံဒီး ပဟ့ၣ်ဒုးပှၤကညီ ပဟ့ၣ်တကဲဘၣ်နီၤ, ပကကွၢ်တုၤလၢပသးပှၢ်လီၤ. ဒီးဖဲန့ၣ်ဘျီန့ၣ် မ့မ့ၢ်လၢအမါနီၢ်ချၢၣ်လၣ်ဟီဒုန့ၣ်န့ၣ်နီၤ တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ် ခဲန့ၣ်ဟီဒုဒီး ပဖိဒုဒိၣ်လီၢ်လံနီၤ, ပဖိမုၣ်ဖိခံဂၤဒုဒီးဒိၣ်လီၢ်ဒုကအိၣ်လၢ 5 နံၣ် 6 နံၣ်လံ. ဒီးအဃိသတးန့ၣ်န့ၣ်နီၤ ယၤဒုယကွၢ်ယဖိမုၣ်ခံဂၤတကဲလၢၤဘၣ်နီၤ, ဒီးယမ့ၢ်န့ၢ်ဘၣ်ယဖိလၢအပိာ်ခွါန့ၣ်န့ၣ် ယကမၢအီၤလၢဖံးအီၣ်မၤအီၣ်ဒၣ်တိစၢၤမၤစၢၤဒၣ်လၢကျိာ်ပူၤန့ၣ် အါယၤဒံး. မ့မ့ၢ်လၢအပိာ်မုၣ်ခံဂၤ ယကွၢ်ယမၢအီၣ်တၢ်အတိၢ်အါယၤဘၣ်ယၤဘၣ်အံၤ, အဃိန့ၣ် ယမၤတကဲလၢၤဘၣ်, ဘၣ်ဒီးဒုနဖိခံဂၤဒု ယကဘၣ်လဲၤလီသံက့ၤလၢပှၢ်ကျါလီၤ. ဒီးဖဲန့ၣ်ဘျီဒီးအတဲဒၣ်ဒီးဝၤဘျီန့ၣ်န့ၣ်နီၤ တၢ်ပကတဲမ့မ့ၢ်လၢအဖိမုၣ်ဖိတဃ့ၢ်ခံဂၤလၢနီၢ်သ့ၣ်ဘီဒီးနီၢ်သ့ၣ်ဝါတကျၢၤစုစ့ၣ်စုထွဲအါဒံးဘၣ်နီၤ. အမိၢ်ပၢ်မ့ၢ်တဲဒၣ်နာ်က့သ့ၣ်ဒီး အမိၢ်ပၢ်တဲလၢသုလီၢ်ခံဒီး အဝဲသ့ၣ် တနၢ်ဟူချုးဝဲဘၣ်အဃိသတးန့ၣ်ဒီး အိၣ်ဝဲဒ်လၢပကတဲဖိသၣ်အလုၢ်အလၢ်အသိးန့ၣ် ဒီးပကတဲဘၣ်တနံၤန့ၣ်နီၤ နီၢ်ချၢၣ်လၣ်န့ၣ် တဲဘၣ်န့ၢ်အဝၤ ကၠီၤသ့ၣ်လၣ်ဘီန့ၣ်, ခဲမုၢ်ဆ့ၣ်တနံၤန့ၣ်နီၤ နမ့ၢ်လဲၤထီၣ်လၢပှၢ်ပူၤ နမ့ၢ်လဲၤဟးဃုအီၣ်ဃးအီၣ်ဒၣ် လဲၤဃုသ့ၣ်မုၣ်ခီၣ်ဝၣ်န့ၣ်န့ၣ် လဲၤကိးလိာ်ဒီး နဖိမုၣ်ဒိၣ်နီၢ်သ့ၣ်ဘီန့ၣ် ဒီးနလဲၤကိးဒီးနဖိမုၣ်နီၢ်သ့ၣ်ဘီလီၤန့ၣ်န့ၣ်နီၤ, လဲၤလီသံက့ၤအီၤလၢပှၢ်ပူၤဆူဘၣ်န့ၣ်နီၤ, မ့မ့ၢ်ယၤဒုး ယကလဲၤဒၣ်လၢယကစၢ်တၢ်လီၤ, ယကလဲၤဒၣ်လၢတၢ်လီၢ်အဂၤတတီၤ, မ့မ့ၢ်ယဖိမုၣ်လၢအဆံးတဂၤ တဃ့လၢအဆံးတဂၤဟီဒုဒီး ယအဲၣ်အဒိၣ်စဲး, မ့မ့ၢ်လၢယဖိမုၣ်အဒိၣ်နီၢ်သ့ၣ်ဘီတဂၤဟီဒုန့ၣ်န့ၣ်နီၤ, နကွၢ်လဲၤကိးက့ၤနၤလၢပှၢ်လၢ်ပူၤန့ၣ်, နမ့ၢ်ထံၣ်ပှၤကညီလၢအလီၤကီဖိဒံဖိသၣ်ဒီး နဟ့ၣ်လီၤကွံာ်အီၤဆူဘၣ်န့ၣ်နီၤ, ယဖိမုၣ်နီၢ်သ့ၣ်ဘီအဒိၣ်တဂၤဒု ယတလီၤကီလၢၤဘၣ်နီၤ, ယကမၤယဖိမုၣ်တဂၤလီၤ. ယကလၢခံမးဒီးယခံက့ၤလၢယဖိခွါတဂၤ ဒီးပကတဲဖါတံၢ်သ့ၣ်လၣ်ဘီဟီဒုဒီး ဒ်အမါတဲအီၤအသိးန့ၣ်ဒီး တတဲအါတဲစှၤမးဘၣ်နီၤ, သနာ်က့ဟီဒုန့ၣ် လၢအသးပူၤန့ၣ် အသးတမုာ်ဘၣ်. အမါမၢလဲၤလီသံက့ၤအဖိမုၣ်ဒိၣ်လၢပကတဲနီၢ်သ့ၣ်ဘီန့ၣ်ဒီး အဝဲတူၢ်ဘၣ်ဝဲအသးတမုာ်ဘၣ်. သနာ်က့သ့ၣ်ဟီဒု ပကတဲဖါတံၢ်သ့ၣ်လၣ်ဘီန့ၣ်ဒီး အိၣ်လၢအသးပူၤလီၤ. ဒွးဝဲဒၣ်လၢမ့ၢ်လဲၤလၢပှၢ်ပူၤမ့ၢ်ဂ့ၤ, မ့ၢ်တိလၢကျဲပူၤ, မ့ၢ်တိဘၣ်ဖုးပှၤကညီဘၣ်ဆၢဘၣ်တီၤလၢကျဲပူၤဒီး မ့ၢ်ဘၣ်ဟ့ၣ်ပှၤကညီဒီးကဟ့ၣ်. သနာ်က့အီၤဒု မ့ၢ်ဘၣ်လီသံက့ၤအဖိမုၣ်ဒိၣ်နီၢ်သ့ၣ်ဘီလၢပှၢ်ပူၤဒု ကလီသံဝဲအဂီၢ်ဒုအသးတတူာ်ဘၣ်နီၤ. ဒီးပကတဲတုၤလၢမုၢ်ဆ့ၣ်ထီၣ်တနံၤဘျီန့ၣ်န့ၣ် နီၢ်ချၢၣ်လၣ်န့ၣ် ဟူးဆၢထၢၣ်ဖီဂီၤဖီမ့ၤဖီထံဘျီန့ၣ် တုၤလၢပကတဲအဖိမုၣ်ဖိတဃ့ၢ်ခံဂၤန့ၣ် ဟူးဆၢထၢၣ်ပၢၢ်ထီၣ်ဘျီန့ၣ် တဲဘၣ်န့ၢ်ဝဲဒၣ်အဖိမုၣ်အတဃ့ၢ်လၢအဒိၣ်တဂၤန့ၣ်န့ၣ်, ဖိမုၣ်နီၢ်သ့ၣ်ဘီဧၢနီၤ, တၢ်တဂီၤညါဒု နပၢ်ကလဲၤထီၣ်လၢပှၢ်ပူၤ နပၢ်ကလဲၤဟးဃုအီၣ်ဃးအီၣ်တၢ် အဃိသတးန့ၣ် နကဘၣ်လဲၤပိာ်နပၢ်ခံ, နကဘၣ်လဲၤတိစၢၤမၤစၢၤအီၤတၢ်ကွၢ်လၢနပၢ်ကမၢနၤန့ၣ်နီၤ, နကဘၣ်မၤစၢၤနပၢ်. မ့မ့ၢ်လၢနဒ့မုၣ်နီၢ်သ့ၣ်ဝါဟီဒုန့ၣ် ကအိၣ်တီၢ်ဝဲဒၣ်ဒီးမိၢ်နီၤ, ကအိၣ်ဟးဝဲဒၣ်ဒီးမိၢ်လၢဟံၣ်ထံးခီၣ်ထံးလၢတၢ်လိၣ်တၢ်လဲၤဖဲတယံၤတဘူး. ဒီးဖဲန့ၣ်ဘျီန့ၣ် အဖိမုၣ်နီၢ်သ့ၣ်ဘီဟီဒုဒီးတဲန့ၢ်အမိၢ်န့ၣ်, မ့ၢ်မိၢ်, အဝဲ ကွၢ်လၢနကမၢယၤန့ၣ် ယကမၤလီၤမးနီၤ, ကွၢ်လၢပၢ်ကလဲၤန့ၣ်ဒီး ယကပိာ်ပၢ်ခံဒၣ်ဝဲ. ဒီးပကတဲတုၤလၢအသုသ့ၣ်ဒီဖိမိၢ်တဖုန့ၣ် အီၣ်မ့ၤအီထံဝံၤဘျီန့ၣ် ဒီးဖဲန့ၣ်ဘျီဒု ကလဲၤလၢတဂၤလၢတၢ်ဖံးတၢ်မၤလၢတၢ်လဲၤတၢ်က့ၤလီၤနၤဧၢနီၤ. ပကတဲဖါတံၢ်သ့ၣ်လၣ်ဘီန့ၣ် ဟူးဆၢထၢၣ်လီၤဒုဒီး ကၠီၤလီၤဒီးဃဲၤဘျီဒုဒီး တဲကိးလီၤဝဲဒၣ်အဖိမုၣ်နီၢ်သ့ၣ်ဘီန့ၣ်, ဖိမုၣ်ဒိၣ်နီၢ်သ့ၣ်ဘီဧၢ, တၢ်တဂီၤညါဒု နကဘၣ်လဲၤပိာ်ပၢ်ခံလၢပှၢ်ဖးဒိၣ်ပူၤနီၤ. လဲၤပိာ်ပၢ်ခံ, မ့မ့ၢ်လၢနဒ့မုၣ်ဆံးနီၢ်သ့ၣ်ဝါဟီဒုဒီး ကအိၣ်တီၢ်ဝဲဒၣ်ဒီးနမိၢ်ဒၣ်ဝဲ. ဒီးဖဲန့ၣ်ဘျီန့ၣ် ပကတဲဖါတံၢ်သ့ၣ်လၣ်ဘီန့ၣ် ကိးလီၤဝဲဒၣ်ဒီးအဖိမုၣ်နီၢ်သ့ၣ်ဘီန့ၣ် ဝံၤလီၤဒီးဃဲၤလီၤဒီးလဲၤထီၣ်ဝဲဒၣ်လၢပှၢ်ဖးဒိၣ်ပူၤန့ၣ်နီၤ. ဒီးမ့မ့ၢ်လၢအမါနီၢ်ချၢၣ်လၣ်ဟီဒုန့ၣ် အိၣ်တီၢ်ဝဲဒၣ်လၢဟံၣ်ဘျီန့ၣ်နီၤ, ပကတဲ အိၣ်တီၢ်ဝဲဒၣ်ဒီးအဖိမုၣ်လၢအဆံးလၢနီၢ်သ့ၣ်ဝါတဂၤန့ၣ် အိၣ်တီၢ်ဝဲဒၣ်အဖိမုၣ်ဆံးဒီးနီၢ်သ့ၣ်ဝါတဂၤန့ၣ်ဘျီန့ၣ်နီၤ, တဲဘၣ်န့ၢ်အဖိမုၣ်ဆံးန့ၣ်, ဖိမုၣ်နီၢ်သ့ၣ်ဝါဧၢနီၤ, တၢ်တနံၤညါဒု နနီၢ်ဒိၣ်ဒုလဲၤပိာ်နပၢ်ခံလၢပှၢ်ပူၤလံနီၤ, နဲဒၣ်ဒုအိၣ်တီၢ်ဒီးမိၢ်လၢဟံၣ်ဒီး ပကဟးဖဲသဝီပူၤတယံၤတဘူးလီၤ, ပကဟးလိာ်ကွဲ ပတဟးယံၤယံၤဘၣ်. သနာ်က့ဟီဒုဒီး နနီၢ်ဒီးနပၢ်လဲၤဒၣ်မ့ၢ်ဝံၤဟဲက့ၤမးဒီး ပကဟဲက့ၤဖီအီၣ်မ့ၤအီထံ ဒီးဖဲန့ၣ်ဘျီန့ၣ် ပကတဲဖါတံၢ်သ့ၣ်လၣ်ဘီန့ၣ် လဲၤထီၣ်ဝဲဒၣ်လၢပှၢ်ပူၤနီၤ. လဲၤဝဲဒၣ်လၢပှၢ်ပူၤလီၤန့ၣ်န့ၣ် လဲၤတုၤလၢပှၢ်ပူၤလီၤဒီး တၢ်အဖိမုၣ်ပကတဲနီၢ်သ့ၣ်ဘီဒီးဖိသၣ်နီၤ, ဖိသၣ်ဒီးတမ့ၢ်လၢ ဖံးတၢ်မၤတၢ်ဃၢလၢကကျီသ့ၣ်ကျီဝၣ်ဒီးကျီတသ့ဘၣ်. တုၤလၢလဲၤတုၤလၢပှၢ်ဖးဒိၣ်ဘျီဒုန့ၣ်နီၤ, ပကတဲဖါတံၢ်သ့ၣ်လၣ်ဘီန့ၣ် တဲဘၣ်န့ၢ်အဖိမုၣ်တဃ့ၢ်လၢအဒိၣ်တဂၤလၢအမံၤမ့ၢ်ဝဲဒၣ်နီၢ်သ့ၣ်ဘီန့ၣ် တဲန့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်ဧၢ, အိၣ်ခိးပၢ်ဖဲသ့ၣ်ထူၣ်ခီၣ်ထံးနီၤ, ပၢ်ကဟးလူၤဃုကျီသ့ၣ်မူခိၣ်ဝၣ်, ပၢ်ကဟးလူၤဃုအီၣ်ပၠးဝဲကုၤဖိဘီၣ်ဖိမနၤ ဖဲတယံၤတဘူးဒီးနၤအံၤနီၤ. အဃိန့ၣ် အိၣ်ခိးပၢ်ဖဲသ့ၣ်ထူၣ်ခီၣ်ထံးအံၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ပကတဲ နီၢ်သ့ၣ်ဘီဟီဒုဒီး ဒ်ဖိသၣ်တဂၤအသိးဒီး အိၣ်ခိးဝဲဒၣ်အပၢ်ဖဲသ့ၣ်ထူၣ်ခီၣ်ထံးန့ၣ်, မ့မ့ၢ်လၢအပၢ်ဟီဒုဒီး လဲၤထီၣ်ဝဲဒၣ်လၢဃဲၣ်ခိၣ်မနုၤမတၤ ဟးလူၤကျီသ့ၣ်ကျီဝၣ် လူၤဃုအီၣ်တၢ်ဒိးတၢ်လၣ် ဃုအီၣ်ကုၤဧါ ဃုအီၣ်ဘီၣ်ဧါ လဲၤဝဲဒၣ်ဖဲတယံၤတဘူးဒီးအဖိမုၣ်နီၤ. ဒီးပကတဲနီၢ်သ့ၣ်ဘီန့ၣ် အိၣ်ခိးဝဲဒၣ်အပၢ်လၢပကတဲသ့ၣ်ထူၣ်ခီၣ်ထံးဖဲန့ၣ်ဘျီဒီး အိၣ်အိၣ်အိၣ်တဖျၢၣ်လီၤဒီး အိၣ်ယံာ်ထီၣ်ယံာ်ထီၣ်ဘျီဒီး အတၢ်ကၢၣ်သးအံၤနီၤ ဖိသၣ် အိၣ်ဘျီဒီး အဝဲဟးစံၣ်လိာ်ကွဲဝဲဒၣ်ဖဲသ့ၣ်ထူၣ်ဃၢၤမနၤ ဟးလူၤတီၢ်လိာ်ကွဲဝဲဒၣ်ကၠီၤကပ့ၤဖိ တၢ်ဃၢ်ဖိ ဟးဂဲၤလိာ်ကွဲဟးဟးဟးဘျီဒီး ပကတဲ အဝဲဟးဂဲၤလိာ်ကွဲန့ၣ် ယံာ်ထီၣ်ယံာ်ထီၣ်ဒီးအပၢ်မၢအိၣ်ခိးလီၤနီၤ. ဒီးဖဲလၢအဝဲဟးလိာ်ကွဲယံာ်ထီၣ်ယံာ်ထီၣ်ဘျီဒုန့ၣ်န့ၣ်နီၤ, ပကတဲထွံၣ်မံၤအိၣ်ဝဲဒၣ်တဒုနီၤ. ထွံၣ်မံၤဖးဒိၣ်တဒုန့ၣ်န့ၣ်နီၤ, ဟဲဘျီန့ၣ်ဘျီဒုန့ၣ် ပကတဲဟဲကွၢ်ဝဲဒၣ်န့ၣ် ထံၣ်ဝဲဒၣ်လၢ ပကတဲဖိသၣ်နီၢ်သ့ၣ်ဘီဟးဂဲၤလိာ်ကွဲလၢပှၢ်ပူၤနီၤ. ဒီးထွံၣ်မံၤမိၢ်ပှၢ်တဒုန့ၣ် ထံၣ်ဝဲဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီန့ၣ် ဟးဂဲၤလိာ်ကွဲယါန့ၣ်ဘျီန့ၣ်န့ၣ် တဖျၢၣ်ညါန့ၣ်ဘျီန့ၣ်ဧါနီၤ, အဝဲကွၢ်ဝဲဒၣ်န့ၣ် အ့ ဒီးဖိသၣ်တဂၤအံၤဒီး ဟးဂဲၤလိာ်ကွဲကါတဂၤဒီး မ့ၢ်အမိၢ်အပၢ်တအိၣ်ဧါနီၤ, မ့ၢ်အမိၢ်အပၢ်ဟဲပာ်ညီလၢပှၢ်ပူၤ, ပှၤတအိၣ်ဘူးဒီးနီတဂၤ. ဒီးဖဲန့ၣ်ဘျီန့ၣ်နီၤ ထွံၣ်မံၤမိၢ်ပှၢ်တဒုန့ၣ်န့ၣ် ဘၣ်ယိၣ်ဝဲဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်န့ၣ် ကဘၣ်ဒိဘၣ်ထံးတၢ်ကအံၣ်ကစိၢ်အီၤလၢအဂၤန့ၣ် ထွံၣ်မံၤမိၢ်ပှၢ်တဒုန့ၣ် လူၤပိာ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီအခံန့ၣ် လူၤကွၢ်ဟုၣ်ကွၢ်ထွဲဝဲဒၣ်. ဒီးထွံၣ်မံၤမိၢ်ပှၢ်တဒုန့ၣ် လူၤကွၢ်ဟုၣ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် မ့ၢ်အတၢ်ကလဲၤဖဲလဲၣ် မ့ၢ်တၢ်ကလဲၤတုၤဖဲလဲၣ်. လူၤကွၢ်ဝဲဒၣ် လူၤပိာ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီအခံန့ၣ်နီၤ ကွၢ်ဝဲဒၣ်ကယီကယီ. ဒီးဖိသၣ်မုၣ်ဖိနီၢ်သ့ၣ်ဘီန့ၣ်နီၤ အဝဲဟးဂဲၤလိာ်ကွဲလီၤဒီးလဲၤဒၣ်န့ၣ် ယံာ်ထီၣ်ယံာ်ထီၣ်မးယံာ်ထီၣ်နီၤ. အဝဲလဲၤဒၣ်န့ၣ် ယံာ်ထီၣ်မးယံာ်ထီၣ်ဘျီန့ၣ်န့ၣ် တဖျဲညါန့ၣ်ဘျီန့ၣ် ပကတဲဖိသၣ်မုၣ်ဖိနီၢ်သ့ၣ်ဘီန့ၣ် လဲၤဒၣ်ယံာ်ထီၣ်ယံာ်ထီၣ်ဘျီန့ၣ် လၢတဖျးမဲာ်အတီၢ်ပူၤန့ၣ်န့ၣ် ဖိသၣ်မုၣ်ဖိတဂၤန့ၣ် လဲၤဒၣ်န့ၣ် တိလီၤဝဲဒၣ်သးဒီးတကးဖးဒိၣ်တဒုနီၤ. တိလီၤဝဲဒၣ်သးဒီးဒီးတကးဖးဒိၣ်တဒုဘျီန့ၣ်န့ၣ် ဒီးတကးဖးဒိၣ်တဒုန့ၣ် ထံၣ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီဘျီန့ၣ် တဲဝဲဒၣ်ဒီးတကးဖးဒိၣ်တဒုန့ၣ် တဲဝဲဒၣ် အီ တၢ်တနံၤညါအံၤ တၢ်နီၢ်ခီ ယန့ၢ်အီၤဘၣ်ယဆၣ်အီၣ်လံမ့ၢ် ယထံၣ်န့ၢ်ယဆၣ်လံမ့ၢ် ထံၣ်လၢပှၤကညီဖိသၣ်တဂၤ အဝဲအံၤမးနၤ တၢ်အီၣ်ဝံၣ်အီၣ်ဘဲတၢ်တနံၤညါဒုး ယကအီၣ်ဘၣ်ကဒီးပှၤကညီဖိသၣ်အညၣ်တဂၤလီၤမ့ၢ်. ဒီးဖဲန့ၣ်ဘျီန့ၣ်နီၤ တုၤလၢ ပကတဲထွံၣ်မံၤမိၢ်ပှၢ်တဒုန့ၣ် ထံၣ်ဝဲဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီန့ၣ် လဲၤတိလီၤသးဒီးဒီးတကးမိၢ်ပှၢ်ဖးဒိၣ်တဒုဘျီန့ၣ်န့ၣ် ထွံၣ်မံၤတဒုန့ၣ် ဘၣ်ယိၣ်ဘၣ်ဂီၤ ပကတဲဘၣ်ကိၢ်ဘၣ်ဂီၤဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်အဂီၢ်လံနီၤ. အဝဲထွံၣ်မံၤတဒုန့ၣ် ဘၣ်ယိၣ်ဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်အဂီၢ်လီၤန့ၣ် ထွံၣ်မံၤတဒုန့ၣ် လဲၤစံၣ်ထီၣ်ကရီဝဲဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်အအိၣ်န့ၣ် လဲၤစံၣ်ထီၣ်ဝဲဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်အိၣ်ဘျီဒုန့ၣ်န့ၣ်နီၤ လဲၤစံၣ်အိၣ်ဝဲဒၣ်လၢဖိသၣ်မုၣ်ဖိနီၢ်သ့ၣ်ဘီကပၤဘျီန့ၣ်န့ၣ် ထွံၣ်မံၤတဒုန့ၣ် တဲဘၣ်န့ၢ်ဝဲဒၣ်ဒီးတကးန့ၣ်, ဝ့ ဒီးတကး, နၤဒုးနတဘၣ်အီၣ်ဖိသၣ်တဂၤအံၤဘၣ်, ဖိသၣ်တဂၤအံၤန့ၣ် ယကွၢ်ထွဲအီၤလီၤ, နအီၣ်တသ့ဘၣ်. ဖဲန့ၣ်ဘျီန့ၣ်နီၤ ဒီးတကးဖးဒိၣ်တဒုန့ၣ် ဆဲးကိးလီၤကလုၢ်တဲဘၣ်န့ၢ်ဝဲဒၣ်ထွံၣ်မံၤဖးဒိၣ်တဒုန့ၣ် ထွံၣ်မံၤဧၢနီၤ, နနီၢ်ဆံးခီဖျိနတဘၣ်လိၣ်ဟဲမၤပံးမၤပူၤယၤတဂ့ၤ. ဖိသၣ်တဂၤန့ၣ် ကဘၣ်ကဲယဆးလီၤ. နတဘၣ်လိၣ်ဟဲလီၤသ့နသးလၢယမဲာ်ညါတဂ့ၤ. နမၤယၤတဘၣ်ဘၣ်ဒီး ယကအီၣ်သံက့ၤနၤခဲလၢာ်လီၤ. ပှၢ်တဖျါညါန့ၣ်ဘျီဒုန့ၣ်န့ၣ်နီၤ, ပကတဲထွံၣ်မံၤတဒုန့ၣ်န့ၣ် တုၤလၢဒီးတကးတဲဘျီန့ၣ် အဝဲအ့ၣ်စံၣ်ကၠီၤလီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် ကၠံဝဲဒၣ်လၢ တဃာ်လၤစံၣ်ကၠီၤက့ၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်, ပှၢ်မ့မ့ၢ်လၢဒီးတကးဖးဒိၣ်တဒုန့ၣ် ပှံလၢ်လၢ်နီၤ. ဒီးတကးဖးဒိၣ်တဒုန့ၣ် ပှံလၢ်လၢ်လီၤဒီး လူၤဝဲဒၣ်ထွံၣ်မံၤလၢအ့ၣ်ကၠီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်, မ့ၢ်ထွံၣ်မံၤဒုစံၣ်အ့ၣ်ကၠီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်ဘျီန့ၣ်န့ၣ်နီၤ, ဒီးတကးဖးဒိၣ်လူၤတချုးလၢၤ. ပှၢ်တုၤလၢဒီးတကးဖးဒိၣ်တဒုန့ၣ် လူၤဝဲဒၣ်ထွံၣ်မံၤတဒုန့ၣ်တချုးဘၣ်လီၤဒီး ဒီးတကးဖးဒိၣ်တဒုန့ၣ် တဲလီၤဝဲဒၣ်လၢကလုၢ်ဖးဒိၣ်န့ၣ် တဲကၠိဝဲဒၣ်ထွံၣ်မံၤန့ၣ် ထွံၣ်မံၤနၤန့ၣ် နကဘၣ်တိလိာ်သးတယၤတဘျီဒံး, နၤန့ၣ်ဟဲမၤဟးဂီၤယတၢ်အီၣ်န့ၣ် ဟဲစံၣ်ကၠီၤက့ၤယတၢ်အီၣ်လၢခံမး, နကဘၣ်တိလိာ်သးတယၤတဘျီဒံး, လၢခံမ့ၢ်ထံၣ်ကဒီးနၤတဘျီလီၤဒီး ယကအီၣ်က့ၤနၤခဲလၢာ်လီၤ. ပှၢ်ဒီးတကးဖးဒိၣ်တဒုန့ၣ် တုၤလၢအဝဲလူၤထွံၣ်မံၤခံတချုးဘၣ်လီၤဒီး အဝဲပှံလီၤဒၣ်ဖးန့ၣ်နီၤ. ဘျီန့ၣ် ဒီးတကးဖးဒိၣ်တဒုန့ၣ် လူၤထွံၣ်မံၤတချုးလၢၤဘၣ်လီၤဒီး အဝဲက့ၤက့ၤလၢအလီၢ်. ဒီးမ့မ့ၢ်လၢထွံၣ်မံၤလၢအ့ၣ်စံၣ်ကၠီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်န့ၣ် တဖျါညါန့ၣ်ဘျီန့ၣ် တုၤလၢအစံၣ်ကၠီၤဝဲဒၣ်လီၤဒီး စံးဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် အဝဲအိၣ်ဘှံးဝဲဒၣ်လီၤ စံးဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်နီၤ, ဒီး ဖိသၣ်ဖိနီၤ, နဟဲလၢပှၢ်ပူၤန့ၣ် နဟဲဒီးမတၤတဂၤလဲၣ်နီၤ. ဒီးနီၢ်သ့ၣ်ဘီဒုဒီးတဲဘၣ်န့ၢ်ထွံၣ်မံၤန့ၣ်နီၤ, ထွံၣ်မံၤဧၢ, ယဟဲန့ၣ် ယဟဲဒီးယပၢ်မၢ်နီၤ, ယပၢ်န့ၣ်ဟဲကျီသ့ၣ်ကျီဝၣ် ဟဲဃုအီၣ်တၢ်ဒိးတၢ်လၣ်လၢပှၢ်ပူၤဒီး အမၢယအိၣ်ခိးလၢ သ့ၣ်ဖးဒိၣ်တထူၣ်န့ၣ်အခီၣ်ထံးမၢ်. တၢ်မ့ၢ်ဟီဒုဒီးယပၢ်ဟီဒုန့ၣ် အတဲဝဲဒၣ်လၢမၢယအိၣ်ခိးဖဲန့ၣ် အလဲၤဃုကျီသ့ၣ်ကျီဝၣ်မ့ၢ်ဝံၤဒီး အကဟဲက့ၤက့ၤလၢယအိၣ်. ဒီးမ့မ့ၢ်လၢပကတဲ ဖါတံၢ်သ့ၣ်လၣ်ဘီဒုန့ၣ် လဲၤဃုကျီသ့ၣ်ကျီဝၣ် လဲၤဃုအီၣ်တၢ်ဒိးတၢ်လၣ်ဝံၤဘျီန့ၣ် ဟဲက့ၤဝဲဒၣ်လၢ အပၢ်လီၤအဖိမုၣ်လီၢ်လၢသ့ၣ်ဖးဒိၣ်တထူၣ်န့ၣ် အခီၣ်ထံးဘျီန့ၣ် တထံၣ်အဖိမုၣ်နီၢ်သ့ၣ်ဘီလၢၤနီၤ. တုၤလၢအဝဲတထံၣ်အဖိမုၣ်နီၢ်သ့ၣ်ဘီလၢၤဘၣ်ဘျီန့ၣ် ပကတဲဖါတံၢ်သ့ၣ်လၣ်ဘီန့ၣ် တၢ်ကိၢ်တၢ်ဂီၤထီၣ်လံနၤဧၢနီၤ, မ့ၢ်အဖိမုၣ်တဂၤဒီး လဲၤယဲၢ်ဖဲလဲၣ် လီၤမၢ်က့ၤဖဲလဲၣ်, မ့ၢ်ဘီၣ်သိၣ်တၢ်ကဝီၤဟဲအီၣ်လၢာ်လံဟီဧါ, မ့ၢ်အဖိမုၣ်တဂၤဒီးဟးဖျိးလၢပှၢ်ပူၤဧါ, မ့ၢ်အတၢ်က့ၤလၢအဟံၣ်ဧါ, တယာ်က့ၤဝဲတၢ်ခိၣ်တၢ်ခံတဘၣ်လၢၤဘၣ်နီၤ. ဒီးဖါတံၢ်သ့ၣ်လၣ်ဘီန့ၣ် ဆ့ၣ်နီၤအိၣ်ဝဲဒၣ်ဖဲသ့ၣ်ထူၣ်ခီၣ်ထံးဘျီဒီး ကိးဝဲဒၣ်အဖိမုၣ် အိ ဖိမုၣ်ဒိၣ်, အိ ဖိမုၣ်ဒိၣ် ကိးဝဲဒၣ်အဖိမုၣ်အဒိၣ်သ့ၣ်လၣ်ဘီတဂၤန့ၣ်န့ၣ် လူၤကိးဝဲဒၣ်ဒီးအတၢ်တကိးဆၢအီၤလၢၤ. ဒီးမ့မ့ၢ်လၢထွံၣ်မံၤတဒုန့ၣ်န့ၣ်နီၤ, အဝဲကးဝဲဒၣ်ပကတဲဖိသၣ်မုၣ်ဖိ နီၢ်သ့ၣ်ဘီဝံၤဘျီဒီး ဖိသၣ်ဖိနီၢ်သ့ၣ်ဘီန့ၣ် တဲဘၣ်န့ၢ်ထွံၣ်မံၤန့ၣ်နီၤ, က့ၤဆှၢက့ၤယၤလၢယပၢ်အိၣ်နီၤ, ဒီးယပၢ်အိၣ်ခိးယၤလၢသ့ၣ်ထူၣ်ခီၣ်ထံးလံနီၤ. ဒီးဖဲန့ၣ်ဘျီန့ၣ်နီၤ ထွံၣ်မံၤတဒုန့ၣ်ဒီး ဟဲက့ၤလီၤဒီး ဟဲက့ၤဆှၢက့ၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်လၢ ဖါတံၢ်သ့ၣ်လၣ်ဘီ အိၣ်ခိးဝဲဒၣ်အဖိမုၣ်သ့ၣ်ထူၣ်ခီၣ်ထံးအလီၢ်န့ၣ်. ဒီးဖါတံၢ်သ့ၣ်လၣ်ဘီဒီးအိၣ်ဝဲဒၣ်ဖဲသ့ၣ်ထူၣ်ခီၣ်ထံးဘျီန့ၣ်န့ၣ်နီၤ ကွၢ်ကၠိဝဲဒၣ်လၢအယံၤန့ၣ် ထံၣ်ဝဲဒၣ်လၢအဖိမုၣ်ဖိနီၢ်သ့ၣ်ဘီန့ၣ် ဟဲက့ၤပိာ်လိာ်သးခံဒီးထွံၣ်မံၤတဒုနၤဧၢနီၤ. ဒီးဖါတံၢ်သ့ၣ်လၣ်ဘီန့ၣ် တုၤလၢထံၣ်ဝဲဒၣ်အဖိမုၣ်ဟဲက့ၤပိာ်လိာ်သးခံဒီးထွံၣ်မံၤတဒုလီၤန့ၣ်ဒီး အကွၢ်ဝဲဒၣ်အကစၢ်န့ၣ်ဖုးဘၣ်အသးနီၤ. ဖဲညါန့ၣ် အဝဲသူၣ်ကိၢ်သးဂီၤဒၣ်ဘၣ်ယိၣ်ဒၣ်ဘျီဒီး လဲၤစံၣ်ဃီၤဝဲဒၣ်လၢအဖိမုၣ်အိၣ်န့ၣ်နီၤ. လဲၤစံၣ်ဃီၤဝဲဒၣ်လၢအဖိမုၣ်အိၣ်ဘျီန့ၣ်န့ၣ် တဲန့ၢ်အဖိမုၣ်န့ၣ် ဖိမုၣ်ဧၢနီၤ, ယဆိကမိၣ်သးလၢမ့ၢ်နဟးဖျိး အမ့ၢ်တၢ်အီၣ်နၤလၢာ်လံ, အပၢ်ပၢ်သးကိၢ်တၢ်လၢနဂီၢ်ဘၣ်ညါနီၤ. ဒီးဖဲန့ၣ်ဘျီန့ၣ် ထွံၣ်မံၤတဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ်, ဒီးဖါတံၢ်တဂၤဧၢနီၤ, နကဲလၢပၢ်ဒီတဂၤညါ နတကွၢ်ထွဲနဖိမုၣ်မုၣ်နီၢ်နီၢ် မ့ၢ်နမၤယ့ၢ်ဒ်လဲၣ်နီၤ. ဒီးနဖိဒီးနဘၣ်ဟးပာ်ညါလၢသ့ၣ်ထူၣ်ခီၣ်ထံးတဂၤ, နတဘၣ်ယိၣ်ဘၣ်ဘှီလၢတၢ်ကအ့ၣ်တၢ်ကစိၣ်လၢတၢ်ကအီၣ်ကွံာ်နဖိဧါနီၤ. ဖဲမုၢ်ကၢၤန့ၣ်န့ၣ် နဖိမုၣ်တဂၤန့ၣ်န့ၣ် ကိးညါဒီးတကးဖးဒိၣ်ဒုန့ၣ်တအီၣ်ဘၣ်. ယလဲၤစံၣ်အ့ၣ်ကၠီၤတွံၢ်က့ၤအပီၢ်ချုးမးလီၤ, ယလဲၤမၤပူၤဖျဲးက့ၤအတၢ်အိၣ်မူ. ဒီးဖဲန့ၣ်ဘျီန့ၣ် ဖါတံၢ်သ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်ထွံၣ်မံၤန့ၣ်နီၤ, တၢ်ဘျုးဒိၣ်မးထွံၣ်မံၤဧၢ, လၢနမၤပူၤမၤဖျဲးယဖိမုၣ်, ဒီးလၢနဟဲက့ၤကၠီၤန့ၢ်က့ၤယၤယဖိမုၣ်နီၤ, ယစံးဘျုးဘၣ်နၤဒိၣ်မးထွံၣ်မံၤ. ဒီးဖဲန့ၣ်ဘျီန့ၣ်န့ၣ်နီၤ, ဖဲလၢဖါတံၢ်သ့ၣ်လၣ်ဘီဒီးထွံၣ်မံၤတဲသကိးတၢ်အဆၢကတီၢ်န့ၣ်န့ၣ် မူခိၣ်စူၤကလံၤဟဲနီၤ, လၢတဖျးမဲာ်တီၢ်ပူၤန့ၣ် ကလံၤမုၢ်ဟဲဝဲဖးဒိၣ်လၢပှၢ်ပူၤန့ၣ်, ကလံၤမုၢ်ဟဲမူခိၣ်စူၤလီဖျးတၢ်ဘျီဒုန့ၣ်န့ၣ်နီၤ, တဖျၢၣ်ညါန့ၣ်န့ၣ် ပကတဲဖါတံၢ်သ့ၣ်လၣ်ဘီန့ၣ် တုၤလၢမူခိၣ်စူၤကလံၤဟဲဘျီဒုန့ၣ်န့ၣ် တထံၣ်တၢ်သ့ဒၣ်လၢၤဘၣ်နီၤ, ပကတဲမူခိၣ်စူၤဒိၣ်တလၢ မူခိၣ်စူၤညါဟံးဟးဟံးဟးကလံၤအီၤဒီးဟဲလီၤဒီးဖျးတၢ်. တဖျၢၣ်ညါန့ၣ်ဘျီဒုန့ၣ်န့ၣ် နီၢ်သ့ၣ်ဘီ ပကတဲဖိသၣ်မုၣ်နီၢ်သ့ၣ်ဘီန့ၣ် ဟီၣ်လဲၤကူနီၤ ဒီးဟီၣ်ဒီးယၢၤ, တုၤလၢကလံၤဟဲအူယါန့ၣ်ဘျီန့ၣ် ပကတဲ ဖါတံၢ်သ့ၣ်လၣ်ဘီန့ၣ် လူၤဃုဖီၣ်က့ၤအဖိမုၣ်နီၢ်သ့ၣ်ဘီဒီးဃုက့ၤဝဲတဘၣ်လၢၤဘၣ်, မူခိၣ်စူၤဒိၣ်တလၢနီၤ. ဒီးမ့မ့ၢ်လၢ အဖိမုၣ်နီၢ်သ့ၣ်ဘီန့ၣ် ကလံၤအူလီၤဒီး ပကတဲဖိသၣ်နီၤ ဟးစံၣ်ကိးပသူစံၣ်ကိးပလီၢ်စံၣ်တိၤရံဘျီန့ၣ် ပကတဲနီၢ်သ့ၣ်ဘီဒီးအပၢ်န့ၣ်န့ၣ် တထံၣ်လိာ်သးလၢၤဘၣ် ဖဲပှၢ်ပူၤန့ၣ်. ဒီးဖါတံၢ်သ့ၣ်လၣ်ဘီန့ၣ်နီၤ ကိးပသူကိးပလီၢ်ဘျီဒုန့ၣ်န့ၣ်နီၤ တဖျၢၣ်ညါန့ၣ်ဒုး ကိးအဖိမုၣ်လဲၤကူ. ဒီးမ့မ့ၢ်နီၢ်သ့ၣ်ဘီန့ၣ် စံၣ်ကိးပသူဝဲဒၣ်ဒ်န့ၣ် စံၣ်ကိးအပၢ်နီၤ ကလံၤဟဲဆူၣ်တလၢလီၤန့ၣ် ကလံၤအူတဲာ်ဘၣ်ဝဲသ့ၣ်လီၤ အဝဲသ့ၣ်ဖျိးလၢနံၤလၢဘၣ်နီၤ. ဒီးဖဲန့ၣ်ဘျီန့ၣ်နီၤ နီၢ်သ့ၣ်ဘီန့ၣ် ပကတဲတုၤလၢမူခိၣ်စူၤကလံၤဟဲသီၣ်ဒိၣ်တလၢဘျီန့ၣ် အဝဲစံၣ်ကိးပသူစံၣ်တိၤရံလၢပှၢ်ပူၤလီၤဒီး ပကတဲ အတထံၣ်လိာ်သးဒီးအပၢ်လၢၤဘၣ် အဝဲပကတဲအသုဒီဖိပၢ်ခံဂၤန့ၣ် လီၤဖးက့ၤဝဲဒၣ်ဖဲန့ၣ်. ဒီးတုၤလၢမူခိၣ်စူၤကလံၤဟဲလီၤယၤထီၣ်ဘျီန့ၣ်နီၤ ဖါတံၢ်သ့ၣ်လၣ်ဘီန့ၣ် လူၤဃုကိးဝဲဒၣ်အဖိမုၣ်ဘျီန့ၣ် တထံၣ်ဝဲဒၣ်အဖိမုၣ်လၢၤဘၣ်. လူၤဃုကိးက့ၤဝဲဒၣ်ထွံၣ်မံၤတဒုန့ၣ်ဒီး တထံၣ်ထွံၣ်မံၤတဒုန့ၣ်လၢၤဘၣ်. တဖျၢၣ်ညါန့ၣ်ဘျီန့ၣ် ဖါတံၢ်သ့ၣ်လၣ်ဘီဒုးမၤတဘၣ်လၢၤဘၣ်နီၤ မုၢ်အီၤဒီးကဟါလီၤ. ဒီးဃုကိးဖိမုၣ်အီၤဒီးဃုကိးက့ၤဝဲဒၣ်တဘၣ်လၢၤဘၣ်. ဒီးဖါတံၢ်သ့ၣ်လၣ်ဘီန့ၣ် ပှဲၤဒီးတၢ်သူၣ်အုးသးအုးဒီဖဲန့ၣ်နီၤ ဖဲန့ၣ်အဝဲဟီၣ်နီၤ ဟီၣ်နာ်က့သ့ၣ်ဒီးမၤတဘၣ်လၢၤဘၣ်နီၤ အဖိမုၣ်နီၢ်သ့ၣ်ဘီဒုးလီၤမၢ်လံ. ဒီးအဖိမုၣ်နီၢ်သ့ၣ်ဘီန့ၣ် တုၤလၢဟးလီၤမၢ်ဘျီန့ၣ် ပကတဲ ဖါတံၢ်သ့ၣ်လၣ်ဘီန့ၣ် ပာ်က့ၤသးမုာ်မုာ်လီၤ ပာ်ဆူၣ်က့ၤသးလီၤန့ၣ် တဖျၢၣ်ညါဒုးပှၤကဘၣ်က့ၤလၢဟံၣ်လီၤ မုၢ်ဘၣ်လံ. ဖိမုၣ်ဒိၣ်ဒုးတထံၣ်လၢၤဘၣ်နီၤ သနာ်က့အီၤဒုးဒီးဖါတံၢ်သ့ၣ်လၣ်ဘီန့ၣ် အသးတမုာ်ဘၣ်နီၤ ခီဖျိလၢကလံၤမုၢ်လီၤလၢပှၢ်ဖးဒိၣ်ပူၤဒီး ကလံၤမုၢ်ဆူၣ်မူခိၣ်စူၤဒိၣ်တလၢအဃိသတးန့ၣ် အီၤဒီးအဖိမုၣ်န့ၣ် လီၤမုၢ်လီၤဖးက့ၤဝဲဒၣ်လၢပှၢ်ဖးဒိၣ်တဘ့ၣ်န့ၣ်အပူၤ. ဒီးဖါတံၢ်သ့ၣ်လၣ်ဘီန့ၣ်ဒီး ဝံၤလီၤဒီးဃဲၤတဘ့ၣ်လီၤဒီး တဖျၢၣ်ညါန့ၣ် တလူၤဃုဖိမုၣ်လၢၤဘၣ် မုၢ်ကဟါဘျီဒီး အဝဲဟဲက့ၤက့ၤဝဲဒၣ်လၢသဝီလၢဟဲက့ၤက့ၤဝဲဒၣ်လၢအဟံၣ်. ဒီးဖါတံၢ်သ့ၣ်လၣ်ဘီန့ၣ် က့ၤတုၤလၢဟံၣ်ဘျီန့ၣ်န့ၣ် အမဲာ်တမုာ်နါတမုာ်ဘၣ်နီၤ က့ၤလီၤဒီးအီလုၢ်ထံလုၢ်နိဝံၤလီၤ က့ၤဆ့ၣ်နီၤအိၣ်လၢဟံၣ်ပူၤန့ၣ် လၢခးပူၤန့ၣ် အိၣ်ဆိကမိၣ်ဝဲဒၣ်ဒီးအဖိမုၣ်နီၢ်သ့ၣ်ဘီတဂၤအဂ့ၢ်န့ၣ် အိၣ်ဘျီန့ၣ်ဒီးဆိကမိၣ်ဆိကမိၣ်ဝဲဒၣ်နီၤ. ဒီးတၢ်အံၤကဘၣ်မၤယါလဲၣ်, ယဖိမုၣ်တဂၤဒုးလီၤမၢ်လံဒုးဒီး ယတထံၣ်ဘၣ်ယဖိမုၣ်လၢၤဘၣ်. ဒီးအဝဲဆိကမိၣ်ဒၣ်ဆၢကတီၢ်န့ၣ်န့ၣ် အမါနီၢ်ချၢၣ်လၢ်န့ၣ်ဟဲလၢအအိၣ်နီၤ. အမါနီၢ်ချၢၣ်လၢ်န့ၣ် ဟဲလၢအအိၣ်ဘျီဒုန့ၣ်န့ၣ် အမါနီၢ်ချၢၣ်လၢ်န့ၣ် စံးဝဲဒၣ် ဖါတံၢ်သ့ၣ်လၣ်ဘီန့ၣ်, ဒီးယဝၤဘၣ်မနုၤလဲၣ်နီၤ, တၢ်တဟါညါအံၤဒီးနလဲၤ ဒၣ်နဟဲက့ၤတုၤဒီးနမဲာ်တမုာ်နါတမုာ်, လီၤဂာ်လၢနတၢ်သူၣ်ဘၣ်ဖှီၣ်သးဘၣ်ဖှီၣ်အီၣ်နၤတခါခါနီၤ. ဒီးဖါတံၢ်သ့ၣ်လၣ်ဘီန့ၣ် တဲဘၣ်န့ၢ်အမါနီၢ်ချၢၣ်လၢ်န့ၣ်, ဒီး ပဟဲက့ၤဒီးနထံၣ်ဒီး, ပဟဲက့ၤတဂၤ ပဖိမုၣ်ဒိၣ်နီၢ်သ့ၣ်ဘီတပၣ်ဘၣ်နထံၣ်ဒီး ကြၢးလၢနသ့ၣ်ညါမ့ၢ် ပသူၣ်တမုာ်သးတမုာ်ဘၣ်လၢဖိမုၣ်တဂၤန့ၣ်တပၣ်လၢၤဘၣ်န့ၣ်. ဒီးဖိမုၣ်ဒိၣ်နီၢ်သ့ၣ်ဘီန့ၣ် ယလဲၤလၢပှၢ်ပူၤန့ၣ် ကလံၤမုၢ်လီၤကလံၤမုၢ်ဟဲဘျီန့ၣ်နီၤ, ကလံၤအူဘျီန့ၣ် ပတထံၣ်ဒၣ်သ့ဒၣ်လၢၤဘၣ်ဘျီန့ၣ် ယၤဒီး ယဖိမုၣ်ဒိၣ်နီၢ်သ့ၣ်ဘီန့ၣ် ပလူၤကိးလိာ်သး ပတထံၣ်လိာ်သးလၢၤဘၣ်နီၤ. ဖိမုၣ်နီၢ်သ့ၣ်ဘီန့ၣ် လီၤမၢ်က့ၤဝဲဒၣ်လၢပှၢ်ဖးဒိၣ်ပူၤန့ၣ်. ဒီးဖဲန့ၣ် မ့မ့ၢ်လၢအမါနီၢ်ချၢၣ်လၢ်ဟါန့ၣ်န့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ်နီၤ, တဲဘၣ်န့ၢ်ဝဲဒၣ်သ့ၣ်လၣ်ဘီန့ၣ် နဘၣ်သးအၢမၤမနုၤလဲၣ်, နဘၣ်သးဘၣ်ဖှီၣ်မၤမနုၤလဲၣ်, နဘၣ်သးခုအီၤလၢနဖိမုၣ်လီၤမၢ်ကွံာ်တဂၤန့ၣ်. ယဲဒၣ်န့ၣ်မး ယတလီၤကီယဖိမုၣ်ဘၣ်မ့ၢ်သ့န့ၣ်, တၢ်မ့ၢ်ဖိမုၣ်အိၣ်ခံဂၤန့ၣ်န့ၣ် ယအဲၣ်ဒိးမၢလၢနဖိမုၣ်န့ၣ် ကလီၤမၢ်ကွံာ်တဂၤ, ယတဲနၤလၢလဲၤလီသံဂ့ၤ. ယဆိကမိၣ်သးလၢနလဲၤလီသံနဖိမုၣ်အတၢ်န့ၣ် နဖိမုၣ်လီၤမၢ်တၢ်လီၤ, နဘၣ်ဟီၣ်ညီတဘၢၣ်ဃီ နဘၣ်သးခုအီၤ. ပဖိမုၣ်အိၣ်တဂၤလံ, ပကမၤဖိမုၣ်တဂၤဖိခွါတဂၤန့ၣ်ကဲလီၤ, နီၢ်ကီၢ်န့ၣ် ဖိမုၣ်မးန့ၣ် ယတလီၤကီဘၣ်. ဒီးပကတဲဖါတံၢ်သ့ၣ်လၣ်ဘီဒုန့ၣ်ဒီး နၢ်ဟူဘၣ်အမါတဲအီၤယါန့ၣ်ဘျီဒီး တၢ်အမါတလီၤကီဖိမုၣ်ယဲနီၤ. ဒီးဖါတံၢ်သ့ၣ်လၣ်ဘီဒု တတဲအါတၢ်နီတမံၤလၢၤဘၣ်. ဒီးမ့မ့ၢ်လၢအမါဒုသူၣ်ခုသးခုနီၤ, အဖိမုၣ်အဒိၣ်လၢ နီၢ်သ့ၣ်ဘီ ပကတဲလၢအတဃ့လၢဒိၣ်တဂၤန့ၣ် အတၢ်လီၤမၢ်လီၤန့ၣ် မ့မ့ၢ်အမါဒုသးခုလဲၣ်ကူ ဒီးဖဲန့ၣ်ဘျီန့ၣ် မ့မ့ၢ်လၢဖါတံၢ်သ့ၣ်လၣ်ဘီဒုစးထီၣ်ဖဲန့ၣ်ဘျီန့ၣ် ဆိကမိၣ်လီၤဝဲဒၣ်လၢသးဝဲ တၢ်အံၤဒီးယဖိမုၣ်လၢ အဆံးတဂၤဒု ခဲမုၢ်ကဒု အမ့ၢ်ဒိၣ်လီၤဒုကလူၤစးက့ၤဝဲဒၣ်အနီၢ်လီၤတၢ်အံၤ. ယအဲၣ်ဒိးလၢယဖိမုၣ်အဒိၣ်နီၢ်သ့ၣ်ဘီဒီးနီၢ်သ့ၣ်ဝါခံဂၤကိးဘၣ်ဃုာ်တပူၤဃီအံၤ, ဒီးပကတဲဖါတံၢ်သ့ၣ်လၣ်ဘီန့ၣ် အိၣ်ဒီးဆိကမိၣ်ဒၣ်ဒီးသးတမုာ်ဘၣ် မဲာ်ထံလီၤ. ဒီးမ့မ့ၢ်လၢအဖိမုၣ်နီၢ်သ့ၣ်ဘီလၢအိၣ်ဝဲဒၣ်လၢပှၢ်ပူၤလီၤမၢ်တဂၤန့ၣ်န့ၣ်နီၤ, တဖျဲယၤန့ၣ် ထွံၣ်မံၤတဒုန့ၣ် လူၤဃုက့ၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်နီၤ. ထွံၣ်မံၤတဒုန့ၣ် လူၤဃုဝဲဒၣ်ဖိသၣ်မုၣ်နီၢ်သ့ၣ်ဘီတဂၤန့ၣ်လီၤန့ၣ်န့ၣ် ထွံၣ်မံၤတဒုန့ၣ် လူၤဃုနၢဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် အခီၣ်လီၢ်န့ၣ်, ထွံၣ်မံၤတဒုန့ၣ် ဟးလူၤဃုလူၤဃုလူၤနၢဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် အခီၣ်လီၢ်ဘျီန့ၣ်န့ၣ် လဲၤထံၣ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် မံသပ့ၤဘၣ်သးလၢသ့ၣ်ဖးဒိၣ်တထူၣ်အခီၣ်ထံး မံသပ့ၤဘၣ်လၢသ့ၣ်ထူၣ်ခီၣ်ထံးဘျီဒုန့ၣ်န့ၣ် ထွံၣ်မံၤတဒုန့ၣ် လဲၤလ့ၣ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်နီၤ, လဲၤလ့ၣ်ဝဲဒၣ်လီၤကိးပၢၢ်ထီၣ်ဝဲဒၣ် ဖိသၣ်ဖိ ဟိးဆၢထၢၣ်ဟီနီၤ, ဟိးဆၢထၢၣ် ဒီးဖဲန့ၣ်ဘျီန့ၣ် ဖိသၣ်မုၣ်ဖိနီၢ်သ့ၣ်ဘီန့ၣ် နီၣ်လီၤက့ၤသး, တုၤလၢဖိသၣ်မုၣ်ဖိနီၢ်သ့ၣ်ဘီန့ၣ် နီၣ်လီၤက့ၤသးဘျီန့ၣ် ထွံၣ်မံၤတဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် ဖိသၣ်မုၣ်ဖိ ခဲန့ၣ်ဒုနပၢ်ဒုက့ၤလၢဟံၣ်လံဘၣ်ဒီး ခဲကနံၣ်ဒုနကဘၣ်အိၣ်က့ၤဒီးယၤလီၤ, ယကကွၢ်ထွဲက့ၤနၤနီၤ, နတဘၣ်လိၣ်ဘၣ်ယိၣ်တၢ်နီတမံၤတဂ့ၤ, က့ၤအိၣ်က့ၤဒီးယၤ. ဒီးဖိသၣ်မုၣ်ဖိနီၢ်သ့ၣ်ဘီဒုဒီးဟီၣ်ဒီးယၢနီၤ, ဘၣ်သးက့ၤသးလၢဟံၣ်, ကက့ၤလၢဟံၣ်အီၤဒီးက့ၤတဘၣ်လၢၤ. ထွံၣ်မံၤတဒုန့ၣ်ဟီဒုန့ၣ် တဲဘၣ်န့ၢ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်နီၤ, နီၢ်သ့ၣ်ဘီဧၢ, ယဘၣ်သးက့ၤဆှၢနၤနီၤ, သနာ်က့ဟီဒုန့ၣ်ဒီး ယကက့ၤဆှၢနၤအဂီၢ်ဒီး ယတသ့ၣ်ညါနဟံၣ်ကျဲယဲဘၣ်, နၤဟီဒီးနကက့ၤလၢနဟံၣ်ဒီးနတိၢ်နီၣ်နဟံၣ်ကျဲတဘၣ်ဘၣ်နီၤ, အဃိန့ၣ်ဒုဒီးန အိၣ်က့ၤဒီးယၤဖဲပှၢ်ပူၤအံၤနီၤ. ဒီးတုၤလၢထွံၣ်မံၤတဒုန့ၣ် တဲဘၣ်န့ၢ်နီၢ်သ့ၣ်ဘီယါန့ၣ်ဝံၤဘျီန့ၣ်န့ၣ် ထွံၣ်မံၤတဒုန့ၣ် ကိးလီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီလီၤဒီး က့ၤကိးဝဲဒၣ်လၢပှၢ်ဖးဒိၣ်လၢလ့ဖးဒိၣ်တဖျၢၣ်အပူၤန့ၣ်လီၤ. ဒီးတုၤလၢထွံၣ်မံၤတဒုန့ၣ် က့ၤကိးဝဲဒၣ်နီၢ်သ့ၣ်ဘီလၢလ့ဖးဒိၣ်အပူၤဘျီန့ၣ်န့ၣ် က့ၤကွၢ်ထွဲဝဲဒၣ် က့ၤမၤန့ၢ်ဝဲဒၣ်အလီၢ်မံလီၢ်ဒါ ဒီးလူၤဃုဒုးအီၣ်ယံၤဝဲဒၣ်တၢ်အီၣ်တၢ်အီဒ်သိးလၢသ့ၣ်သူဝၣ်သၣ်မနုၤန့ၣ်လီၤ. ဒီးပကတဲ ဖိသၣ်မုၣ်ဖိနီၢ်သ့ၣ်ဘီန့ၣ် အိၣ်ဝဲဒၣ်ဒီးထွံၣ်မံၤမိၢ်ပှၢ်တဒုန့ၣ် ဖဲလၢလ့ဖးဒိၣ်အပူၤန့ၣ် အိၣ်ဝဲဒၣ်တနံၤနံၤတသီသီ ဒီးထွံၣ်မံၤမိၢ်ပှၢ်တဒုန့ၣ်ဒီး ကွၢ်ထွဲဝဲဒၣ်နီၢ်သ့ၣ်ဘီန့ၣ် ကွၢ်ဒုးအီၣ်ဝဲဒၣ်လၢတၢ်အီၣ်တၢ်အီ ဟးဒီးလီၤဒီးလဲၤ ဒုးအီၣ်ယံၤဝဲဒၣ်ဒ်သိးလၢထံမ့ၢ်ဂ့ၤ ဒ်သိးလၢသ့ၣ်သူဝၣ်သၣ်မ့ၢ်ဂ့ၤ ဒ်သိးလၢတၢ်အီၣ်တၢ်အီအဂုၤအဂၤသ့ၣ်တဖၣ်နီၤ. ဒီးနီၢ်သ့ၣ်ဘီန့ၣ် အိၣ်ဝဲဒၣ်ဒီးထွံၣ်မံၤမိၢ်ပှၢ်တဒုန့ၣ်လၢလ့ပူၤန့ၣ် အိၣ်ဝဲဒၣ်ဖဲန့ၣ်ဒီး အိၣ်ဒီးမုၢ်ဆ့ၣ်ဆ့ၣ်ဒီးအီၣ်တၢ် မုၢ်ဟါဒီးမံ ထွံၣ်မံၤမိၢ်ပှၢ်တဒုန့ၣ် ကွၢ်ထွဲဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် ဒီးပကတဲလၢဝ့ၢ်ဖးဒိၣ်တဖျၢၣ်အပူၤန့ၣ်န့ၣ်နီၤ အိၣ်ဒီးကစီၤပၤတဂၤနီၤနီၤ. ကစီၤပၤတဂၤန့ၣ် အိၣ်ဝဲဒၣ်ဒီးအမါတဂၤ, ဒီးကစီၤပၤတဂၤဟီန့ၣ် အိၣ်ဒီးအမါန့ၣ် အသုဒီမါဝၤခံဂၤန့ၣ် ထီၣ်ပှၢ်နာ်က့ၤသ့ၣ်န့ၣ် တန့ၢ်ဘၣ်အဖိဘၣ်, အဖိတအိၣ်နီတဂၤဘၣ်. ဒီးအဖိတအိၣ်နီတဂၤဘၣ်ဘျီဒုန့ၣ်န့ၣ် ကစီၤပၤအမါဟီဒုန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်နီၤ ဝၤဧၢနီၤ, ပဒီမါဝၤခံဂၤအံၤဒီး ပထီၣ်ပှၢ်ဖးယံာ်လံဒီး ပလီၤကီဖိ ပတန့ၢ်ဘၣ်ဖိဘၣ်. ယလီၤကီမးသးယဖိတဂၤ ယတန့ၢ်ဘၣ်ဘၣ်ဒုဒီးတၢ်အံၤဒီး မ့ၢ်နဟးလူၤဃုန့ၢ်ယၤပှၤဖိသၣ်လၢပကကွၢ်လုၢ်ဒိၣ်လီၤ ပကကွၢ်ဖိကန့ၢ်တဂၤဂၤအံၤဧါ. ယအဲၣ်ဒိးမၢလၢနကဟးလူၤဃုန့ၢ်ယၤဖိသၣ်ဖိဒ်သိးလၢ ပကကွၢ်လုၢ်ဒိၣ်လီၤနီတဂၤမး, ယဘၣ်သးကွၢ်သးဖိသၣ်အံၤနီၤ. ဒီးပကတဲကစီၤပၤတဂၤန့ၣ် တုၤလၢအမါတဲအီၤလၢအမါလီၤကီကွၢ်လုၢ်သးဖိဘျီန့ၣ်န့ၣ် ကစီၤပၤဟီဒုဒီးတၢ်ထီၣ်ပှၢ်ဒီးအမါဒီးတန့ၢ်ဘၣ်အဖိနီတဂၤ, ဒ်အမါလီၤကီအဖိအသိးန့ၣ်ဒီးတဲန့ၢ်အမါန့ၣ်နီၤ, အၢမါ, ဒ်သိးနလီၤကီဖိအသိးန့ၣ်ဒီး ယကဂုာ်ကျဲးစၢးဟးလူၤဃုန့ၢ်နၤမ့ၢ်ပှၤဒံၣ်ပှၤဖိလၢပှၤတလီၤကီလၢပှၤ ပှၤလီၤကီဟ့ၣ်ဒုးပှၤဂုၤဂၤ ကအိၣ်နီတဂၤဂၤဧါ. ယကဟးဃုန့ၢ်နၤတုၤအဘၣ်လီၤ. ယဟးဃုမ့ၢ်တဘၣ်ဘၣ်န့ၣ်န့ၣ် ယတဟဲက့ၤလၢနအိၣ်ဘၣ်နီၤ, ယကဟးဃုန့ၢ်နၤတုၤအဘၣ်မး ယကဟဲက့ၤကိးန့ၢ်နၤဖိသၣ်တဂၤနီၤ. ဒီးအမါဟီန့ၣ် တဲဘၣ်န့ၢ်အီၤန့ၣ် တၢ်ဘျုးလီၤဝၤဧၢနီၤ, နမ့ၢ်လူၤဃုန့ၢ်ယၤဖိသၣ်တုၤလၢန့ၢ်တဂၤဒီး ယကသးခုဖးဒိၣ်နီၤ. ဖိသၣ်ဒုးကွၢ်လၢနကလူၤဃုန့ၢ်ယၤ အမုၣ်အခွါန့ၣ် ယတတဲအါတၢ်နီတမံၤဘၣ်, မ့မ့ၢ်ဖိသၣ်ဖိလၢယမ့ၢ်ကွၢ်ဖိဘၣ်န့ၣ် ယသးမုာ်လီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ကစီၤပၤတဂၤန့ၣ်န့ၣ် တဲဘၣ်န့ၢ်အမါလၢကဟးလူၤဃုန့ၢ်ဖိသၣ်ဝံၤဘျီန့ၣ်န့ၣ်နီၤ, စးလီၤဖဲန့ၣ်ဘျီန့ၣ်ဒီး ကိးလီၤဒီးအခ့အပှၤဒီးအပျဲၢ်မနၤ, တဲဘၣ်န့ၢ်အခ့အပှၤဒီးအပျဲၢ်မနၤန့ၣ်နီၤ, ကဲ ပျဲၢ်သ့ၣ်, စးထီၣ်တနံၤဒီးဆူညါဒုးသုကဘၣ်ပိာ်ယခံ, ယကဟးလူၤဃုဝဲဒၣ် ဖိသၣ်ဖိလၢပှၤအဲၣ်ဒိးဟ့ၣ်လီၤဝဲကညီမ့ၢ်ယကကွၢ်လုၢ်ဒိၣ်လီၤဘၣ်တထံၣ်, ခဲန့ၣ်ဒုးယမါဒုးလီၤကီသးဖိအဃိသတးန့ၣ် ပတန့ၢ်ဘၣ်ဖိဘၣ်. လၢတၢ်န့ၣ်အဃိန့ၣ် ယကဟးလူၤဃုဝဲဖိသၣ်ဖိလၢပှၤကဟ့ၣ်လီၤဝဲကညီမ့ၢ်အိၣ်တဂၤဂၤဧါ, ယကဟးဃုန့ၢ်ယမါတုၤလၢမ့ၢ်ဘၣ်မးယကဟဲက့ၤလီၤ. ယဃုဖိသၣ်လၢယမါဂီၢ်မ့ၢ်တဘၣ်ဘၣ်ဒီးယတဟဲက့ၤဘၣ်နီၤ. ဒီးဖဲန့ၣ်ဘျီန့ၣ် စီၤပၤတဂၤန့ၣ်ဒီးစံၣ်လီၤလၢအနူၢ်ဘျီဒီးဟးဝဲဒၣ်ဟးလူၤဃုဝဲဒၣ်ဖိသၣ်နီၤ. ဒီးစီၤပၤတဂၤန့ၣ် စံၣ်လီၤဟးဘျီန့ၣ်န့ၣ်နီၤ, လဲၤဝဲဒၣ်လၢ သဝီတဖျၢၣ်တဖျၢၣ် ဝ့ၢ်တဖျၢၣ်တဖျၢၣ်န့ၣ် ဟးလူၤဃုဝဲဒၣ်ဝဲ ဖိသၣ်ဒ်သိးလၢပှၤကဟ့ၣ်ဒုးကွၢ်လုၢ်ဒိၣ်လီၤဝဲကညီန့ၣ် တတိဝဲနီတဂၤဘၣ်နီၤ. ဘၣ်ဆၣ်သနာ်က့သ့ၣ်န့ၣ် ကစီၤပၤတဂၤန့ၣ် အဝဲဟးဟးဟးဘျီန့ၣ်န့ၣ်နီၤ, လဲၤတုၤဝဲဒၣ်လၢပှၢ်ဖးဒိၣ်တဘ့ၣ်လၢထွံၣ်မံၤမိၢ်ပှၢ်တဒုန့ၣ် အိၣ်ဝဲဒၣ်ပှၢ်တဘ့ၣ်န့ၣ်နီၤ. လဲၤတုၤဝဲဒၣ်လၢထွံၣ်မံၤမိၢ်ပှၢ်တဒုန့ၣ် အိၣ်ဝဲဒၣ်ပှၢ်တဘ့ၣ်အပူၤလီၤန့ၣ်, ဖဲန့ၣ်အဆၢကတီၢ်န့ၣ်န့ၣ် ထွံၣ်မံၤမိၢ်ပှၢ်တဒုန့ၣ်န့ၣ် ဘၣ်လၢအဝဲလဲၤဂဲၤလိာ်ကွဲယုၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီလၢထံဖိကျိနံၤ လဲၤဟ့ၣ်ဒုးဂဲၤလိာ်ကွဲဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီ ဒီးထံလၢထံကျိလီၤဒုးအီၣ်လုၢ်ယုၤဝဲဒၣ်ထံနီၤ. ဒီးဖဲန့ၣ်အဆၢကတီၢ်န့ၣ်န့ၣ် ကစီၤပၤန့ၣ်လဲၤလီၤန့ၣ်န့ၣ် ထံၣ်ဝဲဒၣ်လၢထွံၣ်မံၤတဒုန့ၣ် အိၣ်ဝဲဒၣ်လၢထံကျိပူၤဒီးဖိသၣ်မုၣ်ဖိနီၢ်သ့ၣ်ဘီတဂၤလီၤန့ၣ် ကစီၤပၤန့ၣ်လီၤကမၢလီၤကမၣ်နီၤ. ဒီးကစီၤပၤန့ၣ်တုၤလၢထံၣ်ဝဲဒၣ်ထွံၣ်မံၤတဒုန့ၣ် အိၣ်ဝဲဒၣ်ဒီးဖိသၣ်မုၣ်ဖိနီၢ်သ့ၣ်ဘီတဂၤဘျီန့ၣ် ကစီၤပၤန့ၣ် ကိးဝဲဒၣ်, ဟ့ ဖိသၣ်မုၣ်ဖိ, နအိၣ်ဒီးမတၤတဂၤလဲၣ်, နမၤမတၤလဲၣ်. ဒီးဖဲန့ၣ်ဘျီန့ၣ် ထွံၣ်မံၤတဒုန့ၣ်ဟီဒီးထံၣ်ဝဲဒၣ်လၢကစီၤပၤန့ၣ် ဟဲဒီးအခ့အပှၤအပျဲၢ်ဘျီန့ၣ် ထွံၣ်မံၤတဒုန့ၣ် တဲဘၣ်န့ၢ်ကစီၤပၤန့ၣ်, ဖိသၣ်မုၣ်ဖိတဂၤအိၣ်ဒီးယၤလီၤ ကစၢ်စီၤပၤဧၢနီၤ, မ့ၢ်ဘၣ်မံၤမံၤဧါနီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် ထံၣ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် ကွၢ်ဝဲဒၣ်အ့ နီၢ်သ့ၣ်ဘီတဂၤန့ၣ် အတၢ်ဒိၣ်တၢ်ဂ့ၤမးနီၤ. ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် ဖိသၣ်မုၣ်ဖိန့ၣ် မဲာ်တူၢ်ဆူၣ်သူသူဖိ, မဲာ်ချံဖိန့ၣ်သူကရံၣ်ဒံၣ်ဖိ, အနီၢ်ဖံးန့ၣ်ဂီၤပအဲၣ်ဂ့ၤမးနီၤ. ကစီၤပၤန့ၣ်ဒုးကွၢ်ဝဲဒၣ်ထံၣ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် ကွၢ်ဝဲဒၣ်အတၢ်လီၤအဲၣ်လီၤကွံဘၣ်အီၤညါ, ဒီးဖဲန့ၣ်န့ၣ် ကစီၤပၤန့ၣ် လီၤကီဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် ဖဲန့ၣ်ဘျီန့ၣ် ကစီၤပၤန့ၣ်တဲဘၣ်န့ၢ်ဝဲဒၣ်ထွံၣ်မံၤန့ၣ်, ထွံၣ်မံၤဧၢ, ဖိသၣ်မုၣ်ဖိတဂၤအံၤ နဟ့ၣ်ယၤတကဲဧါနီၤ, နဟ့ၣ်ဒုးကွၢ်လုၢ်ဒိၣ်က့ၤယၤတကဲဧါ. နမ့ၢ်ဟ့ၣ်ယၤဖိသၣ်မုၣ်ဖိနီၢ်သ့ၣ်ဘီတဂၤအံၤန့ၣ်နီၤ ယကက့ၤကွၢ်လုၢ်ဒိၣ်လီၤ. ဒီးနၤန့ၣ်နီၤ ယကက့ၤကိးနၤလၢယနူၢ်ယကၠီၤဒီး ယကပာ်နၤလၢယခ့ယပှၤယပျဲၢ်, ယကဟ့ၣ်ဒုးအိၣ်နၤဘီၣ်ဘီၣ်ညီညီလီၤ. နမ့ၢ်ဟ့ၣ်ဒုးယၤဖိသၣ်မုၣ်ဖိတဂၤအံၤန့ၣ် ဒီးဖဲန့ၣ်ဘျီန့ၣ် ထွံၣ်မံၤတဒုန့ၣ် တဲဘၣ်န့ၢ်ကစီၤပၤန့ၣ်, ကစီၤပၤ နမ့ၢ်က့ၤကွၢ်က့ၤဖိသၣ်တဂၤဒုး တၢ်ဘျုးဝဲ တၢ်ဘျုးဖးဒိၣ်လီၤ. ဒီးဖိသၣ်တဂၤအံၤန့ၣ် မ့ၢ်ယဘၣ်ကွၢ်အီၤဒ်လဲၣ်န့ၣ် ယကွၢ်အီၤတသ့ဘၣ်. ဖိသၣ်တဂၤအံၤန့ၣ် ယထံၣ်န့ၢ်အီၤလၢပှၢ်တဘ့ၣ်အပူၤလီၤ. အဟဲဝဲဒၣ်ဒီးအပၢ် အဟဲဝဲဒၣ်ဒီးအပၢ်န့ၣ်ဒီး ကလံၤမုၢ်လီၤဘျီဒီး အီၤဒီးအပၢ်န့ၣ် လီၤမုၢ်လီၤဖးတထံၣ်လိာ်သးလၢၤဘၣ်ဘျီဒီး ယသးကညီၤဘၣ်ဝဲဒၣ်ဖိသၣ်ဖိတဂၤအံၤဒီး ယဟဲက့ၤကိးက့ၤဝဲဒၣ်အီၤန့ၣ်, ခဲကနံၣ်အံၤန့ၣ် တနံၤတနံၤန့ၣ် ယကွၢ်ထွဲအီၤန့ၣ် မ့ၢ်ယကဘၣ်ကွၢ်အီၤဒ်လဲၣ်မး ယတသ့ၣ်ညါဘၣ် မ့ၢ်ယကဘၣ်ကွၢ်လုၢ်ဒိၣ်လီၤဒ်လဲၣ်. ခဲန့ၣ်ဒုး ကစၢ်စီၤပၤမ့ၢ်တဲလၢကက့ၤကိး က့ၤကွၢ်လုၢ်ဒိၣ်လီၤက့ၤဖိသၣ်တဂၤဒုး တၢ်ဘျုးဖးဒိၣ်လီၤ ကစၢ်စီၤပၤဧၢ, နမ့ၢ်က့ၤကၠီၤက့ၤဖိသၣ်တဂၤဒုး ယကစံးဘျုးဘၣ်နၤဖးဒိၣ်. ဒီးဖဲန့ၣ်ဘျီန့ၣ် ပှၤကစီၤပၤဒုးသူၣ်ခုသးခုနီၤ တုၤလၢနၢ်ဟူဝဲဒၣ်လၢ ထွံၣ်မံၤမိၢ်ပှၢ်တဒုန့ၣ် တဲဘၣ်အီၤလၢကဟ့ၣ်လီၤဖိသၣ်လီၤန့ၣ်ဧါ, ကစီၤပၤန့ၣ်တဲဘၣ်န့ၢ်ဝဲဒၣ်ထွံၣ်မံၤတဒုန့ၣ်, ကဲထွံၣ်မံၤ, မ့မ့ၢ်ကန့ၣ်န့ၣ် က့ၤပိာ်က့ၤယခံအီၤ နတဘၣ်အိၣ်လၢပှၢ်ပူၤတဂ့ၤ, နမ့ၢ်ဟ့ၣ်ယၤဖိသၣ်တဂၤလံဒုး နၤနာ်က့ၤသ့ၣ် နကဘၣ်က့ၤအိၣ်ဒီးယၤလၢယနူၢ်ယကၠီၤပူၤ ယကကွၢ်ထွဲနၤဂ့ၤဂ့ၤလီၤ. ယကပာ်နၤဒ်သိးနမ့ၢ်ဝဲဒၣ်ကစီၤပၤအထွံၣ်တဒု ယကဟ့ၣ်ဒုးအိၣ်နၤဂ့ၤဂ့ၤ ယကဟ့ၣ်ဒုးအိၣ်နၤမုာ်မုာ်ခုၣ်ခုၣ် ယကဟ့ၣ်ဒုးအီၣ်နၤတၢ်အီၣ်တၢ်အီလၢလၢပှဲၤပှဲၤလီၤ. ဒီးဖဲန့ၣ်ဘျီန့ၣ် ထွံၣ်မံၤဟီဒုန့ၣ် တဲဘၣ်န့ၢ်ကစၢ်စီၤပၤန့ၣ်, မ့မ့ၢ်ကန့ၣ်န့ၣ် ပတမၤယံာ်မၤနီၢ်ပသးလၢၤဘၣ်. စးလီၤခဲအံၤဒီးဆူညါဒီး ပကပိာ်လီၤကစၢ်စီၤပၤအခံလီၤ. ပကလဲၤအိၣ်က့ၤနၤ, ပကလဲၤအိၣ်က့ၤဒီးနၤလၢနနူၢ်ပူၤကၠီၤပူၤလီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်ဒီး တဲဘၣ်န့ၢ်အခ့အပှၤအပျဲၢ်န့ၣ် ကဲ ပကက့ၤလီၤ ခဲန့ၣ်ဒုး ပန့ၢ်ဖိသၣ်တဂၤလံ, ယကက့ၤကၠီၤန့ၢ်ယမါလၢဖိသၣ်မုၣ်ဖိတဂၤလီၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် ကၠီၤလီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်လီၤ က့ၤကိးဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီနီၤ. ဒီးမ့မ့ၢ်လၢထွံၣ်မံၤမိၢ်ပှၢ်တဒုန့ၣ်ဒီး ပိာ်လီၤဝဲဒၣ်ကစီၤပၤအခ့အပှၤအပျဲၢ်ခံဘျီဒီး အဝဲသ့ၣ်တဖၣ်န့ၣ် က့ၤက့ၤဝဲဒၣ်လၢကစီၤပၤအနူၢ်ကၠီၤန့ၣ် ဒီးတုၤလၢကစီၤပၤန့ၣ်က့ၤတုၤလၢအနူၢ်ကၠီၤဘျီဒုန့ၣ်န့ၣ် က့ၤလီၤန့ၣ်ဒီးက့ၤတုၤဝဲဒၣ်လၢအမါအိၣ်ဘျီန့ၣ်န့ၣ် က့ၤကၠီၤဝဲဒၣ်ဒီးဖိသၣ်မုၣ်ဖိနီၢ်သ့ၣ်ဘီတဂၤ. ဒီးက့ၤကၠီၤဝဲဒၣ်ဒီးဖိသၣ်မုၣ်ဖိနီၢ်သ့ၣ်ဘီတဂၤဘျီန့ၣ် မ့မ့ၢ်လၢကစီၤပၤအမါနီၢ်ပၤမုၣ်န့ၣ် တုၤလၢထံၣ်ဝဲဒၣ်အဝၤဟဲက့ၤကၠီၤဒီးဖိသၣ်မုၣ်ဖိတဂၤဘျီန့ၣ် အမါန့ၣ်သူၣ်ခုသးခုဘၣ်ယါနီၤ. ထံၣ်လီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ်ဘျီန့ၣ် အသူၣ်ခုသးခုဒီးအကွၢ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် အတၢ်ဒိၣ်တၢ်ဂ့ၤဒိၣ်တၢ်ဝါလီၤအဲၣ်လီၤကွံဒိၣ်မး. ဒီးကစီၤပၤအမါနီၢ်ပၤမုၣ်တဂၤန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဝၤဧၢ, နမ့ၢ်နလဲၤန့ၢ်ယ့ၢ်ဖိသၣ်တဂၤအံၤဖဲလဲၣ်နီၤ, အဒိၣ်တၢ်ဂ့ၤလီၤအဲၣ်လီၤကွံဒၣ်ဒုး မတဂၤဟ့ၣ်နၤလဲၣ်. ဒီးဖဲန့ၣ်ဘျီန့ၣ် ကစီၤပၤန့ၣ်တဲဘၣ်န့ၢ်အမါန့ၣ်, ဖိသၣ်မုၣ်ဖိတဂၤအံၤန့ၣ် မ့ၢ်မတဂၤဟ့ၣ်ယၤလဲၣ်ဒုးန့ၣ်, ယတဲနၤဒုး, ယမ့ၢ်တဲပျးဘၣ်နၤဒုး နကကမၢကမၣ်မးနီၤ. ဖိသၣ်မုၣ်ဖိတဂၤမတဂၤဟ့ၣ်ယၤလဲၣ်န့ၣ်, အိၣ်ဒၣ်ထွံၣ်မံၤတဒုအံၤအဟ့ၣ်ယၤလီၤ. ထွံၣ်မံၤတဒုန့ၣ် အဟ့ၣ်ယၤဖိသၣ်တဂၤအံၤမး. ဒီးဖဲန့ၣ်ဘျီန့ၣ် ကစီၤပၤအမါန့ၣ် သူၣ်ခုသးခုဘျီန့ၣ် စံးဘျုးဝဲဒၣ်ထွံၣ်မံၤမိၢ်ပှၢ်တဒုန့ၣ်, ထွံၣ်မံၤဧၢနီၤ, တၢ်ဘျုးဒိၣ်မးလၢနဟ့ၣ်ပှၤဖိသၣ်တဂၤအံၤ. ဒီးဖဲန့ၣ်ဘျီန့ၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်အမါန့ၣ်, တၢ်အံၤဒုးတၢ်ဆိၣ်ဂ့ၤဆိၣ်ဝါဖးဒိၣ်လီၤ လၢပန့ၢ်ဘၣ်ဖိသၣ်တဂၤအံၤ, ပတဘၣ်လိၣ်ဟးဃ့လၢပှၤဂုၤပှၤဂၤတအိၣ်ဘၣ်. ပဟးလူၤဃ့လၢပှၤဂုၤပှၤဂၤအိၣ်န့ၣ်မး ပှၤတဟ့ၣ်ဘၣ်ဘၣ်. တၢ်အံၤလၢတၢ်ဆိၣ်ဂ့ၤဆိၣ်ဝါ ထံကစၢ်ကီၢ်ကစၢ်သကါမ့ၢ်ကတဲာ်ကတီၤတၢ်လၢပဂီၢ်အဃိသတးန့ၣ်လီၤ. ပန့ၢ်ဘၣ်ဖိသၣ်မုၣ်ဖိလၢလီၤအဲၣ်လီၤကွံ ဒီးဖဲန့ၣ်ဘျီန့ၣ် အဝဲဒၣ်ကစီၤပၤန့ၣ် တဲဘၣ်န့ၢ်အခ့အပှၤန့ၣ်နီၤ, လဲၤဟ့ၣ်ဒုးအီလုၢ်က့ၤဝဲဒၣ်ယဖိမုၣ်ထံတဂၤအံၤနီၤ. ဒီးဖဲန့ၣ်ဘျီန့ၣ် ပှၤလဲၤဟ့ၣ်ဒုးအီလုၢ်က့ၤဝဲဒၣ် ဖိသၣ်မုၣ်ဖိနီၢ်သ့ၣ်ဘီတဂၤန့ၣ် အထံဝံၤဘျီန့ၣ်ယါ, ကစီၤပၤန့ၣ်မၢဝဲဒၣ် အခ့အပှၤအပျဲၢ်အဘီၣ်သ့ၣ်တဖၣ်န့ၣ် ဟ့ၣ်ဒုးကူဒုးကၤလီၤဝဲဒၣ် ဖိသၣ်မုၣ်ဖိနီၢ်သ့ၣ်ဘီလၢ ဆ့ကူဆ့ကၤလၢဂ့ၤဂ့ၤဒ်ကစီၤပၤဖိမုၣ်တဂၤတၢ်ကူတၢ်ကၤအသိး. ဖဲန့ၣ်ဘျီန့ၣ် ကစီၤပၤအမါဟီဒုန့ၣ် တဲဘၣ်န့ၢ်ဝဲဒၣ်ကစီၤပၤန့ၣ်, ဝၤဧၢနီၤ, မၢနခ့နပှၤနပျဲၢ်ဘီၣ်သ့ၣ်တဖၣ်န့ၣ် ဟ့ၣ်ဒုးပာ်လီၤဖိမုၣ်လၢ ထံဖှံထူလၢဖဲထူလၢခိၣ်ကျီၤထူနီၤ. ပှၢ်တဖျါညါန့ၣ်န့ၣ် နီၢ်သ့ၣ်ဘီန့ၣ် ပကတဲဝဲဟ့ၣ်ဒုးကၤလီၤလၢဆ့ကၤလၢဂ့ၤဂ့ၤ, ဒီးထံဖှံထူဒီးဖဲထူဒီးပသံးထူဒီးခိၣ်ကျီၤထူ ပှၤပျ့လီၤဒိၣ်တၢ်လီၤအဲၣ်လီၤကွံ. ဒီးမ့မ့ၢ်လၢထွံၣ်မံၤတဒုအီၤဒုန့ၣ်န့ၣ် ကစီၤပၤမၢဝဲဒၣ်ပှၤ ဟ့ၣ်ဒုးအီလုၢ်ကွံာ်အီၤထံ, ဒီးဖဲန့ၣ်န့ၣ် ထွံၣ်မံၤတဒုန့ၣ်န့ၣ် ကစီၤပၤန့ၣ်တဲဘၣ်န့ၢ်အီၤန့ၣ်, ထွံၣ်မံၤဧၢ, မ့မ့ၢ်နၤဒု နတဘၣ်လိၣ်ဟးအိၣ်လၢအယံၤဘၣ်နီၤ, နကဘၣ်အိၣ်ဒီးယၤဖဲယကပၤအံၤလီၤ. နဟးအိၣ်ဖးဒီးယၤတသ့ဘၣ်, ခီဖျိလၢနၤအဃိန့ၣ် ခဲန့ၣ်ယမါဒိးန့ၢ်ဘၣ်ဖိမုၣ်တဂၤလံ. ယၤစ့ၢ်ကီးယဒိးန့ၢ်ဘၣ်ယဖိမုၣ်တဂၤလံအဃိန့ၣ် ယသူၣ်ခုသးခုဒိၣ်မးနီၤ. ဒီးဖဲန့ၣ်ဘျီန့ၣ်နီၤ ထွံၣ်မံၤတဒုန့ၣ် ပှၤဒုးအီၣ်လုၢ်ထံလုၢ်နိဝံၤလီၤ ပှၤဟ့ၣ်ဒုးကူဒုးကၤလီၤဝဲဒၣ်ဒီးတၢ်ကူတၢ်ကၤဂ့ၤဂ့ၤဝါဝါဒ်သိးကစီၤပၤထွံၣ်တဒုအသိး ဒီးဖဲန့ၣ်ဝံၤဘျီန့ၣ် ထွံၣ်မံၤတဒုန့ၣ် ကစီၤပၤန့ၣ် မၢဝဲဒၣ်အပျဲၢ်သ့ၣ်တဖၣ်န့ၣ် ဟ့ၣ်ဒုးအီၣ်ဝဲဒၣ်ထွံၣ်မံၤန့ၣ်လၢအဆူးအဆၣ်ဝံၣ်ဝံၣ်နီၤ. ထွံၣ်မံၤတဒုန့ၣ်ကဲလီၤဘၣ်က့ၤဝဲဒၣ်ကစီၤပၤအထွံၣ်နီၤ, အိၣ်ဝဲဒၣ်လၢကစီၤပၤအခီၣ်ထံးနီၤ. ဒီးဖဲန့ၣ်ဘျီန့ၣ် ကစီၤပၤဒီးအဒီမါဝၤခံဂၤန့ၣ် ကွၢ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ် ဒီးသူၣ်ခုသးခု, အဒီမါဝၤခံဂၤန့ၣ် တဲလိာ်သးအ့ ဖိသၣ်မုၣ်ဖိတဂၤ အဒိၣ်တၢ်ဂ့ၤညါ, အဒိၣ်တၢ်လီၤအဲၣ်လီၤကွံ ဒိၣ်တၢ်ဂ့ၤဒိၣ်တၢ်ဝါနီၤ. ဒီးကစီၤပၤအမါန့ၣ်နီၤ အဝဲဒၣ် တဲဘၣ်န့ၢ်ဝဲဒၣ်အဝၤန့ၣ်, ဒီးယဖိမုၣ်တဂၤဒီး စးထီၣ်တနံၤဒီးဆူညါဒုးကွၢ်လၢအကလီၤကီတၢ်တမံၤလၢ်လၢ်န့ၣ် ယကမၤန့ၢ်အီၤခဲလၢာ်လီၤ. မ့ၢ်ဖိမုၣ်တဂၤဒုး ပှၤမ့ၢ်ဟဲက့ၤဃ့က့ၤယၤဒုး ယဟ့ၣ်တကဲလၢၤဘၣ်. ဖိမုၣ်ဖိလၢလီၤအဲၣ်တဂၤဒုး ယကဘၣ်ဟံးက့ၤအီၤ ယကဘၣ်ကွၢ်လုၢ်ဒိၣ်လီၤ ယကဘၣ်ဟံးဃာ်အီၤတစိၤသးလီၤနီၤ. ဒီးဖဲန့ၣ်ဘျီန့ၣ် ကစီၤပၤဒီးအမါန့ၣ် ကွၢ်လုၢ်ဒိၣ်လီၤက့ၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်နီၤ. ကွၢ်လုၢ်ဒိၣ်လီၤဝဲဒၣ်တနံၣ်ဘၣ်တနံၣ် တနံၣ်ဘၣ်တနံၣ် တုၤလၢဒိၣ်တုာ်ခိၣ်ပှဲၤမုၣ်ကနီၤကြၢးဘျီန့ၣ်န့ၣ် နီၢ်သ့ၣ်ဘီန့ၣ် တဲဘၣ်န့ၢ်ဝဲဒၣ်အမိၢ်အပၢ်လၢနီၢ်ပၤမုၣ်ဒီးကစီၤပၤန့ၣ်နီၤ. တဲဘၣ်န့ၢ်အမိၢ်ပၢ်နီၢ်ပၤမုၣ်ဒီးကစီၤပၤန့ၣ် မိၢ်ပၢ်ဧၢနီၤ, ယၤဒုးယဘၣ်သးက့ၤထံၣ်သးယမိၢ်ယပၢ်အံၤမး, မ့ၢ်နသုဟ့ၣ်ယၤတၢ်ခွဲးတၢ်ယာ်လၢယကက့ၤထံၣ်လိာ်သးဒီးယမိၢ်ယပၢ်ကသ့ဧါ. ဒီးဖဲန့ၣ်ဘျီန့ၣ်န့ၣ်နီၤ ကစီၤပၤဒီးအမါအီၤဒုးန့ၣ်ဒီး ကးဝဲဒၣ်အဖိမုၣ်နီၢ်သ့ၣ်ဘီန့ၣ်နီၤ, ဒီးဖိမုၣ်နီၤ နမ့ၢ်က့ၤလၢနမိၢ်နပၢ်အိၣ်န့ၣ် မ့ၢ်နကဟဲက့ၤက့ၤလၢပအိၣ်ဒံးဧါ. ဒီးဖဲန့ၣ်ဘျီဒုးန့ၣ်န့ၣ် နီၢ်သ့ၣ်ဘီဒုးဒီး တဲဘၣ်န့ၢ်ဝဲဒၣ်အမိၢ်အပၢ်န့ၣ်နီၤ, ဒီးယမ့ၢ်က့ၤထံၣ်ဘၣ်ယမိၢ်ယပၢ်န့ၣ် ယသးမုာ်လီၤ. ဒီးယဟဲက့ၤန့ၣ် ယကဟဲက့ၤက့ၤလၢသုအိၣ်ဒီးတၢ်လီၤတၢ်မ့ၢ်အီၤ ယလီၤကီထံၣ်သးယမိၢ်ယပၢ်တဘျီအံၤနီၤ, စးထီၣ်လၢယလီၤဖးဒီးယမိၢ်ယပၢ်န့ၣ်န့ၣ် ယတထံၣ်ဘၣ်ယမိၢ်ယပၢ်နီတဘျီလၢၤဘၣ်. အဃိသတးန့ၣ် ယဘၣ်သးထံၣ်က့ၤသးယမိၢ်ယပၢ်အံၤ. နီၢ်သ့ၣ်ဘီန့ၣ်ဒီး ပကတဲတဲဘၣ်န့ၢ်အမိၢ် တဲဘၣ်န့ၢ်ဝဲဒၣ်အမိၢ်ယၢ်ပၢ်ယၢ်ကစီၤပၤဒီးနီၢ်ပၤမုၣ်ယါန့ၣ်ဝံၤဘျီန့ၣ် မ့မ့ၢ်လၢအမိၢ်ဒုးန့ၣ် ပကတဲပျၢ်ဝဲဒၣ်အဖိမုၣ်နီၢ်သ့ၣ်ဘီန့ၣ်တဘူၣ်ဘၣ်. ဘၣ်ယိၣ်ဝဲဒၣ်လၢအဖိမုၣ်နီၢ်သ့ၣ်ဘီန့ၣ် မ့ၢ်က့ၤလၢအမိၢ်အပၢ်အိၣ်ဘျီန့ၣ် အတၢ်ကဟဲတဟဲက့ၤဘၣ်ဖုးက့ၤလၢအအိၣ်လၢၤဘၣ်နီၤ. ဒီးဖဲန့ၣ်ဘျီန့ၣ် ထွံၣ်မံၤဟီဒုးန့ၣ် တဲဘၣ်န့ၢ်ဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဘီန့ၣ်, ဒီးနီၢ်သ့ၣ်ဘီ, နမ့ၢ်ဘၣ်သးက့ၤလၢနမိၢ်နပၢ်အိၣ်ဒီး ယကက့ၤဆှၢနၤသၢ. ဒီးမ့မ့ၢ်လၢကစီၤပၤအမါဟီဒုးန့ၣ်န့ၣ် တဲဘၣ်န့ၢ်ဝဲဒၣ်ထွံၣ်မံၤန့ၣ်, ထွံၣ်မံၤဧၢ, အဝဲဒၣ် ယဖိမုၣ်မ့ၢ်ဘၣ်သးထံၣ်အမိၢ်အပၢ်န့ၣ်န့ၣ် အဝဲဒၣ်ယကပျဲက့ၤအီၤဒ်ယသးတနၢၤဘၣ်. နာ်သက့ဟီဒုးန့ၣ် အမိၢ်အပၢ်အိၣ်တၢ်လီၢ်ဖဲန့ၣ်ဒီး မၢယဖိမုၣ်တဲပၠးဘၣ်နၤမးနီၤ, အမိၢ်အပၢ်န့ၣ်မံၤယါလဲၣ်ဘျီန့ၣ်ဒီး နလဲၤဃုကိး, နလဲၤဃုကိးမ့ၢ်ဘၣ်ဘျီန့ၣ်န့ၣ် မၢအမိၢ်အပၢ်ဟဲထံၣ်လိာ်သးဒီးအီၤမးနီၤ. ဒီးဖဲန့ၣ်ဘျီဒုးန့ၣ်န့ၣ် အဝဲဒၣ် ကစီၤပၤအမါန့ၣ် ကးဝဲဒၣ် အဖိမုၣ်နီၢ်သ့ၣ်ဘီန့ၣ်, နီၢ်သ့ၣ်ဘီဧၢ, နမိၢ်နပၢ်န့ၣ် ပှၤကိးအီၤမံၤယါလဲၣ်, ယကမၢထွံၣ်မံၤတဒုလဲၤဃုန့ၢ်နၤနမိၢ်နပၢ်မး, ဝံၤဘျီဒီးကမၢနမိၢ်နပၢ်ဟဲလၢနအိၣ်, ဒီးနမ့ၢ်ဘၣ်သးထံၣ်လိာ်သးနမိၢ်နပၢ်ဒီး မၢနမိၢ်နပၢ်ဟဲထံၣ်လိာ်သးလၢနူၢ်ပှ့ၤ, နမ့ၢ်ဘၣ်က့ၤလၢနမိၢ်နပၢ်အိၣ်ဒီး မိၢ်ဒုးဘၣ်ယိၣ်တၢ်လၢနဂီၢ်မးနီၤ, မိၢ်ဘၣ်ယိၣ်လၢနမ့ၢ်က့ၤလၢကျဲဒီး နကဘၣ်တၢ်ကီတၢ်ခဲတမံၤမံၤ, မိၢ်ဒုးတအဲၣ်ဒိးထံၣ်လၢနဘၣ်တၢ်ကီတၢ်ခဲဘၣ်. ဒီးမိၢ်နာ်က့ဘၣ်ယိၣ်လၢနမ့ၢ်က့ၤဒီး နတဟဲက့ၤက့ၤလၢမိၢ်အိၣ်လၢၤဘၣ်မးနီၤ, အဃိသတးန့ၣ်န့ၣ် မိၢ်ကမၢလၢပှၤက့ၤဃုန့ၢ်နၤနမိၢ်နပၢ်, မိၢ်ကမၢလၢထွံၣ်မံၤတဒုက့ၤဃုန့ၢ်နၤနမိၢ်နပၢ်လီၤဒီး မၢနမိၢ်နပၢ်ဟဲထံၣ်လိာ်သးဒီးနၤယါန့ၣ်မး. ဒီးဖဲန့ၣ်ဘျီန့ၣ် နီၢ်သ့ၣ်ဘီန့ၣ်ဒီးတဲဘၣ်န့ၢ်ဝဲဒၣ်ထွံၣ်မံၤန့ၣ်, ယပၢ်န့ၣ် ပှၤကိးအမံၤလၢကၠီၤသ့ၣ်လၣ်ဘီ, မ့မ့ၢ်လၢယမိၢ်န့ၣ် ပှၤကိးအမံၤလၢနီၢ်ချၢၣ်လၣ်, နလဲၤဃုကးဘၣ်ပှၤကညီယါန့ၣ်ဝံၤဘျီန့ၣ်န့ၣ် ပှၤမ့ၢ်တဲပၠးဘၣ်နၤန့ၣ်ဒီး မၢယမိၢ်ယပၢ်ဟဲဟးလၢယအိၣ် ဒီးယဘၣ်သးထံၣ်သးယမိၢ်ယပၢ်. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ် ကစီၤပၤန့ၣ် တဲဘၣ်န့ၢ်ဝဲဒၣ်ထွံၣ်မံၤတဒုန့ၣ်, ထွံၣ်မံၤဧၢ, အဝဲဒၣ်ခဲကနံၣ်ဒုဒ်နနၢ်ဟူအသိးလီၤနီၤ, ယမါဒုဒီးတအဲၣ်ဒိးဝဲဒၣ်လၢအဖိမုၣ်တဂၤကက့ၤလၢအမိၢ်အပၢ်တအိၣ်ဘၣ်နီၤ, အဃိသတးန့ၣ်ဒီး နလဲၤဃုကိးန့ၢ်ဝဲ ယဖိမုၣ်နီၢ်သ့ၣ်ဘီအမိၢ်အပၢ် နီၢ်ကီၢ်ကီၢ်လၢအအိၣ်တၢ်လီၢ်န့ၣ် နလဲၤဃုကးဝဲတထံၣ်, အပၢ်မံၤလၢနီၢ်သ့ၣ်လၣ်ဘီ အမိၢ်မံၤလၢနီၢ်ချၢၣ်လၣ်န့ၣ် နလဲၤဃုကးပၠးဝဲတထံၣ်, နမ့ၢ်ထံၣ်ပှၤဒီမါဝၤခံဂၤန့ၣ်န့ၣ်, နမ့ၢ်ထံၣ်ဝဲဒၣ် စီၤသ့ၣ်လၣ်ဘီဒီးနီၢ်ချၢၣ်လၣ်န့ၣ် မၢဟဲလၢအဖိမုၣ်အိၣ် တဲဘၣ်အီၤလၢအဖိမုၣ်ဘၣ်သးထံၣ်အီၤ, ခဲကနံၣ်ဒုး ယကဟ့ၣ်လီၤနၤတၢ်စိတၢ်ကမီၤလၢ ယကမၢနၤလၢနလဲၤဃုကိးဃုကးန့ၢ်ယၤ ဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်နီၤ. ဒီးဖဲန့ၣ်ဘျီန့ၣ်န့ၣ် ဖုမံၤတဒုန့ၣ် နာ်က့သ့ၣ်ဒီးဒ်ကစီၤပၤမၢလီၤအသိးန့ၣ်ဒီး အဝဲနာ်က့စံၣ်လီၤ လဲၤဃုဝဲဒၣ် ဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်အံၤလီၤနၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖုမံၤတဒုန့ၣ်စံၣ်လီၤလဲၤနီၤ လဲၤဃုဝဲဒၣ်ကၠီသ့ၣ်လၣ်ဘီဒီးနီၢ်ချၢၣ်လၣ်န့ၣ်, မ့မ့ၢ်လၢဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်ဟီဒုန့ၣ် အိၣ်လၢဟံၣ်အီၤဒုန့ၣ် အိၣ်ဝဲဒၣ်ဒီး အဖိမုၣ်လၢနီၢ်သ့ၣ်ဝါန့ၣ်နီၤ အဖိမုၣ်တဃ့လၢအဆံးတဂၤန့ၣ်, ဒီးပကတဲဖါတံၢ်သ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်အဖိမုၣ်န့ၣ်, ဖိမုၣ်ဧၢနီၤ, အဝဲဒၣ် နၤဒုးနီၢ်ကီၢ်ဒုး နဒီပုၢ်ဝဲၢ်န့ၣ် အတဃ့မး နဒီပုၢ်ဝဲၢ်အိၣ်ခံဂၤ, နီၢ်နီၢ်န့ၣ် အမံၤလၢနီၢ်သ့ၣ်ဘီနီၤ, နီၢ်နီၢ်တဂၤန့ၣ်န့ၣ် ပၢ်လဲၤလၢပှၢ်ဖးဒိၣ်ပူၤန့ၣ် ခီဖျိလၢကလံၤမုၢ်လီၤအဃိသတးန့ၣ်နီၤ, ပၢ်ဒီးနီၢ်နီၢ်န့ၣ် တတိလိာ်သးလၢၤဘၣ် တထံၣ်လိာ်သးလၢၤဘၣ် ကလံၤမုၢ်လီၤကလံၤဟဲဆူၣ်အဃိသတးန့ၣ်ဒီး နီၢ်နီၢ်န့ၣ်လီၤမၢ်ကွံာ် ဒီးတုၤလၢဖါတံၢ်သ့ၣ်လၣ်ဘီန့ၣ် တဲပျးဝဲဒၣ်အဖိမုၣ်နီၢ်သ့ၣ်ဝါယၤန့ၣ်ယီၤဝံၤလီၤန့ၣ်နီၤ အဖိမုၣ်နီၢ်သ့ၣ်ဝါန့ၣ် တဲဘၣ်န့ၢ်ဝဲဒၣ်အပၢ်န့ၣ် အ့ပၢ်, ယတသ့ၣ်ညါလၢယဒီပုၢ်ဝဲၢ်အိၣ်ခံဂၤနီတဘျီ ယတသ့ၣ်ညါလၢယနီၢ်အိၣ်, နတဲပျးဘၣ်ယၤလၢခဲကနံၣ်အံၤထံၣ်ဧၢ, ယသးဘၣ်ဒိညါ ယဘၣ်သးထံၣ်မးသးယနီၢ်ယဲနီၤ, မ့ၢ်ယထံၣ်ဘၣ်ယနီၢ်ကသ့ဒံးယၤ ဒီးအပၢ်သ့ၣ်လၣ်ဘီဒုဒီး တဲဘၣ်န့ၢ်ဝဲဒၣ်အဖိမုၣ်နီၢ်သ့ၣ်ဝါန့ၣ်, ဖိမုၣ်ဧၢ, ဘၣ်ဒီးဒုနၤဒီး နနီၢ်နီၢ်သ့ၣ်ဘီဒု ထံၣ်လီၤဘၣ်သးတညီလၢၤဘၣ်နီၤ, နနီၢ်နီၢ်သ့ၣ်ဘီဒု မ့ၢ်အအိၣ်မူအိၣ်ဂဲၤဒံးဧါ, မ့ၢ်အလဲၤတုၤက့ၤတုၤဖဲလဲၣ်ဒု ပၢ်တသ့ၣ်ညါလၢၤဘၣ်. ဒီးပကတဲဖါတံၢ်သ့ၣ်လၣ်ဘီန့ၣ် တဲပျးအဖိမုၣ်လၢတၢ်ဂ့ၢ်တၢ်ကျိၤယါန့ၣ်ဝံၤလီၤဒီး အသူၣ်ဘၣ်ဖှီၣ်သးဘၣ်ဖှီၣ်ဒီး တဲဝဲလၢတၢ်သူၣ်တမုာ်သးတမုာ်ဒီးအမဲာ်ထံလီၤ. ဒီးဖဲန့ၣ်ဘျီန့ၣ်နီၤ မ့မ့ၢ်လၢ အဖိမုၣ်နီၢ်သ့ၣ်ဝါဒုန့ၣ်နီၤ တဲဘၣ်န့ၢ်အပၢ်န့ၣ် ပၢ်ဧၢနီၤ, ယဘၣ်သးထံၣ်သးယနီၢ်ညါနီၤ, မ့ၢ်သ့ဒုဒီးလူၤဃုန့ၢ်ယၤမးနီၤ. အပၢ်ဖါတံၢ်သ့ၣ်လၣ်ဘီဒုဒီး တဲဘၣ်န့ၢ်အီၤ ပၢ်ကလူၤဃုန့ၢ်ဒၣ်ဒု ပၢ်ဃုတဘၣ်လၢၤဘၣ်, မ့ၢ်နီၢ်နီၢ်ဒု မ့ၢ်အလဲၤတုၤက့ၤတုၤဖဲလဲၣ် ပၢ်ဃုတဘၣ်လၢၤဘၣ်. ဒီးဖဲလၢအဝဲသ့ၣ်အိၣ်လၢဟံၣ်ပူၤတဲဒၣ်အဆၢကတီၢ်န့ၣ်န့ၣ်နီၤ, အဝဲဒၣ်ထွံၣ်မံၤတဒုန့ၣ် ဟဲတုၤဝဲဒၣ်လၢဟံၣ်မဲာ်ညါနီၤ. ထွံၣ်မံၤတဒုန့ၣ် ဟဲတုၤဝဲဒၣ်လၢဖါတံၢ်သ့ၣ်လၣ်ဘီအဟံၣ်ဒီးနီၢ်ချၢၣ်လၣ်ဟံၣ်ဘျီန့ၣ် ဟဲလူၤကးဝဲဒၣ်. ဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်န့ၣ် သုသ့ၣ်ညါက့ၤအီၤ, မ့ၢ်သုသ့ၣ်ညါဘၣ်တဂၤဂၤယဲဧါနီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ ဖါတံၢ်သ့ၣ်လၣ်ဘီန့ၣ် ဟဲထီၣ်စံၣ်ဝဲဒၣ်လၢဟံၣ်မဲာ်ညါလီၤဒီး ဟဲကွၢ်ဝဲလီၤထံၣ်ဝဲဒၣ်လၢထွံၣ်မံၤတဒုလၢ အတိၢ်ကီၢ်လီၤဝဲသးလၢပှၢ်ဖးဒိၣ်ပူၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖါတံၢ်တဂၤန့ၣ်န့ၣ် ထံၣ်လီၤဝဲဒၣ်ထွံၣ်မံၤတဒုလီၤန့ၣ် ကွၢ်ဝဲဒၣ်အၢ ထွံၣ်မံၤတဒုလီၤဂာ်လၢအထံၣ်ဘၣ်ဝဲဒၣ်တဘျီနၤနီၤ. လီၤဂာ်ဝဲဒၣ်လၢအထံၣ်ဘၣ်ဝဲဒၣ်တဘျီလီၤဒုန့ၣ်န့ၣ်နီၤ, ဒီးထွံၣ်မံၤန့ၣ်တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ်, ပှၤကိးဖါတံၢ်သ့ၣ်လၣ်ဘီန့ၣ် မ့ၢ်နသ့ၣ်ညါယဲဧါနီၤ. ဒီးဖါတံၢ်သ့ၣ်လၣ်ဘီဒုဒီးတဲဘၣ်န့ၢ်ဝဲဒၣ်ထွံၣ်မံၤန့ၣ်နီၤ, ဖါတံၢ်သ့ၣ်လၣ်ဘီန့ၣ်ယၤလီၤ ဘၣ်တမံၤမံၤအီၤ. ဖဲန့ၣ်ဘျီန့ၣ်န့ၣ် ထွံၣ်မံၤတဒုန့ၣ်န့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ်နီၤ, ဖါတံၢ်ဧၢနီၤ, ခဲကနံၣ်အံၤန့ၣ်နီၤ ကစီၤပၤဟ့ၣ်လီၤတၢ်ကလုၢ်လၢအမၢနလဲၤလၢအအိၣ်နီၤ, နၤဒီးနမါန့ၣ်နီၤ အဲၣ်ဒိးဝဲဒၣ်လၢနကလဲၤလၢအအိၣ် ခဲန့ၣ်ကစီၤပၤမၢလီၤနၤတၢ်ဂ့ၢ်တၢ်ကျိၤအရ့ဒိၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖါတံၢ်သ့ၣ်လၣ်ဘီန့ၣ် စံးဝဲဒၣ်ထွံၣ်မံၤန့ၣ်နီၤ, ဒီးကစီၤပၤမၢလီၤယၤန့ၣ် တၢ်ဂ့ၢ်တၢ်ကျိၤမနုၤလဲၣ်, မ့ၢ်တၢ်ဂ့ၢ်အရ့ဒိၣ်ဖးဒိၣ်ညါ, ယအိၣ်ဖးယံၤဖးထၢ စးထီၣ်လၢယနီၢ်ဆံးတုၤလၢယသးပှၢ် ကစီၤပၤတမၢလီၤယၤနီတဘျီလၢတၢ်တဘျီညါအံၤဒီး ကစီၤပၤမၢလီၤယၤမ့ၢ်တၢ်ဂ့ၢ်တၢ်ကျိၤအိၣ်မနုၤလဲၣ်. ဒီးဖဲန့ၣ်ဘျီန့ၣ် ထွံၣ်မံၤတဒုန့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ်နီၤ, ဖါတံၢ်သ့ၣ်လၣ်ဘီဧၢနီၤ, အဝဲဒၣ်နဖိမုၣ်နီၢ်သ့ၣ်ဘီန့ၣ် မ့ၢ်နသ့ၣ်နီၣ်ဘၣ်ဒံးဧါ. ဒီးဖဲန့ၣ်ဖါတံၢ်သ့ၣ်လၣ်ဘီန့ၣ် တဲဘၣ်န့ၢ်ဝဲဒၣ်ထွံၣ်မံၤန့ၣ်, ယသ့ၣ်နီၣ်ဘၣ်ဝဲ, ယဖိမုၣ်နီၢ်သ့ၣ်ဘီန့ၣ် အအိၣ်ဖဲလဲၣ်ခဲကနံၣ်, ယဖိမုၣ်နီၢ်သ့ၣ်ဘီန့ၣ် ပလီၤဖးဒီးဖး ယလံထီၣ်ဘးလၢအနံၣ် 10 20 လံဒီး ခဲန့ၣ်မ့ၢ်အလဲၤတုၤက့ၤတုၤဖဲလဲၣ် ယတထံၣ်လၢၤဘၣ်နီၤ, ယသ့ၣ်နီၣ်ဘၣ်ဒိၣ်မး, မ့ၢ်အအိၣ်မူဒံးဧါ, စံးဝဲဒၣ်ထွံၣ်မံၤန့ၣ်. ဒီးထွံၣ်မံၤတဒုအံၤန့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီန့ၣ်, နဖိမုၣ်န့ၣ် အအိၣ်မူဒံးလီၤ, နဖိမုၣ်န့ၣ်နီၤ လၢကလံၤမုၢ်လီၤခါန့ၣ်န့ၣ်ဒီး နသုလီၤဖးဘျီန့ၣ်ဒီး ယက့ၤကွၢ်လုၢ်ဒိၣ်လီၤ. ခဲကနံၣ်အံၤန့ၣ် နဖိမုၣ်န့ၣ် အိၣ်ဝဲဒၣ်လၢကစီၤပၤအနူၢ်န့ၣ် ကစီၤပၤက့ၤကွၢ်လုၢ်ဒိၣ်လီၤက့ၤအီၤ, ကစီၤပၤက့ၤကွၢ်ဖိက့ၤအီၤလံမး. အဃိသတးန့ၣ် နဖိမုၣ်နီၢ်သ့ၣ်ဘီန့ၣ် တဲဝဲဒၣ်လၢအဘၣ်သးထံၣ်သးအမိၢ်အပၢ် ဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်အဃိသတးန့ၣ် အဝဲဒၣ်ခဲန့ၣ်န့ၣ် ယဲဟ့ၣ်တၢ်ပရၢလၢနအိၣ်ဒ်သိးလၢနကလဲၤထံၣ်လိာ်သးနဖိမုၣ်နီၢ်သ့ၣ်ဘီလၢကစီၤပၤအနူၢ်အစီၤန့ၣ်လီၤ. ဒီးဖဲန့ၣ်ဘျီန့ၣ် ဖါတံၢ်သ့ၣ်လၣ်ဘီန့ၣ် တုၤလၢနၢ်ဟူဝဲဒၣ်လၢထွံၣ်မံၤတဒုန့ၣ် ဟဲတဲဘၣ်အီၤလၢအဖိမုၣ်နီၢ်သ့ၣ်ဘီန့ၣ် အိၣ်လၢကစီၤပၤအနူၢ်အစီၤ, ဖိမုၣ်နီၢ်သ့ၣ်ဘီဘၣ်သးထံၣ်အီၤ, ဖိမုၣ်နီၢ်သ့ၣ်ဘီမၢလီၤဘျီန့ၣ် ဖါတံၢ်သ့ၣ်လၣ်ဘီန့ၣ် သူၣ်ခုသးခုဘျီန့ၣ် ဖီၣ်ဃုလီၤဝဲဒၣ်အဖိမုၣ်နီၢ်သ့ၣ်ဝါန့ၣ်နီၤ. ဒီးနီၢ်သ့ၣ်ဝါနာ်က့သ့ၣ်န့ၣ် တုၤလၢနၢ်ဟူလီၤဝဲဒၣ်ထွံၣ်မံၤဟဲတဲဘၣ်အီၤတၢ်ပရၢလၢအနီၢ်နီၢ်သ့ၣ်ဘီဘၣ်သးထံၣ်အမိၢ်အပၢ်ဘျီန့ၣ်န့ၣ် အဖိမုၣ်နီၢ်သ့ၣ်ဝါတဂၤန့ၣ် သူၣ်ခုသးခုနီၤ. ဒီးမ့မ့ၢ်လၢအမါနီၢ်ချၢၣ်လၣ်ဟီဒုန့ၣ်န့ၣ်နီၤ အိၣ်လၢဟံၣ်လီၢ်ခံဖီအီၣ်တ့ၤအီၣ်ဒၣ်ဒီး တယာ်တၢ်ခိၣ်တၢ်ခံတဘၣ်နီၤ. ဒီးဖဲန့ၣ်ဘျီန့ၣ် အဝၤ ပကတဲ အဝၤသ့ၣ်လၣ်ဘီန့ၣ် လဲၤစံၣ်ဃီၤလၢအမါအိၣ်တိၤခိၣ်မဲာ်ခံဖီဒၣ်ဖၣ်ကပူၤလီၢ်န့ၣ် လဲၤတဲန့ၢ်အမါန့ၣ်, ဝၢမါ ဝၢမါ, ခဲကနံၣ်န့ၣ် ပဖိမုၣ်နီၢ်သ့ၣ်ဘီန့ၣ် အအိၣ်လၢကစီၤပၤအနူၢ်လံ, အကဲထီၣ်ဘၣ်ကစီၤပၤအဖိမုၣ်လံ. ခဲကနံၣ်န့ၣ် ပှၤဟဲတဲဝဲတၢ်ပရၢလၢပဖိမုၣ်နီၢ်သ့ၣ်ဘီန့ၣ် အဘၣ်သးထံၣ်သးပှၤ ခဲကနံၣ်အိၣ်လၢကစီၤပၤအနူၢ်န့ၣ်. ဒီးဖဲန့ၣ်ဘျီန့ၣ်န့ၣ်နီၤ တုၤလၢပကတဲ ကၠီၤသ့ၣ်လၣ်ဘီအမါနီၢ်ချၢၣ်လၣ်န့ၣ် နၢ်ဟူဝဲဒၣ်လၢအဖိမုၣ်နီၢ်သ့ၣ်ဘီအိၣ်လၢကစီၤပၤအနူၢ်ဘျီန့ၣ် အမါနာ်က့သူၣ်ခုသးခုနီၤ. နၢ်ဟူဘၣ်ဝဲဒၣ်လၢအဖိမုၣ်နီၢ်သ့ၣ်ဘီန့ၣ် လဲၤအိၣ်ဘၣ်လၢကစီၤပၤအနူၢ်ပူၤကၠီပူၤဘျီန့ၣ်ဒီး အမါန့ၣ်သူၣ်ခုသးခုဘျီန့ၣ်, တဲဝဲဒၣ် ဒီးယဖိမုၣ်ဒိၣ်အိၣ်ဖဲလဲၣ်, ယဘၣ်သးထံၣ်သးယဖိမုၣ်ဒိၣ်အံၤနီၤ, ယကလဲၤကွၢ်ပၠးသးယဖိမုၣ်ဒိၣ်အိၣ်လၢကစီၤပၤအနူၢ်တထံၣ်နီၤ. ဖဲန့ၣ်ဘျီန့ၣ် ထွံၣ်မံၤန့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်န့ၣ်, ကဲ မၤယံာ်တၢ်ဆၢကတီၢ်လၢၤတဂ့ၤနီၤ, နသုမ့ၢ်ဘၣ်သးထံၣ် နသုဖိမုၣ်န့ၣ် လဲၤပိာ်ယခံအီၤ, ခဲကနံၣ်ယကလဲၤဆှၢနသုလၢကစီၤပၤအနူၢ်အကၠီၤ. ဒီးဖဲန့ၣ်ဘျီန့ၣ် ပကတဲဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်ဒီးအဖိမုၣ်နီၢ်သ့ၣ်ဝါန့ၣ် ပိာ်လီၤဝဲဒၣ်ထွံၣ်မံၤတဒုန့ၣ်အခံဘျီ, လဲၤဝဲဒၣ်လၢကစီၤပၤအနူၢ်အကၠီၤန့ၣ် ဒီးဖဲလၢအဝဲသ့ၣ်က့ၤလၢကျဲဆၢကတီၢ်န့ၣ်န့ၣ် က့ၤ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 ဒီးခီလီၤနၤ ပကတဲ, က့ၤဒီးခီက့ၤက့ၤလၢကျဲတီၤလိၤဘျီန့ၣ်နီၤ, ပကတဲ ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်ဒီးထွံၣ်မံၤဒီးအဖိမုၣ်နီၢ်သ့ၣ်ဝါန့ၣ် တဲလီၤသး, ပှၤ ပကဘၣ်အိၣ်ဘှံးညီလၢကျဲတီၤလိၤတကၠိၢ်ဧါသၢနီၤ, တၢ်အံၤတၢ်ဘှံးတၢ်တီၤတၢ်ဒုးဒီးဟးဒီးခီဒီးတၢ်ကိၢ်တၢ်ဂီၤလၢကစၢၢ်ကလိကျါဒီးကျဲတၢ်ဒ့ၣ်စၢၤယံၤ, ပကအိၣ်မံနီၤအိၣ်ဘှံးအိၣ်သါဝဲလၢကျဲကပၤနီတကၠိၢ်ဖိ, ပကမံနီၤအိၣ်ဘှံးအိၣ်သါတကၠိၢ်ဖိမးဒီး ပကစးလဲၤတၢ်ဒီးလၢတၢ်မဲာ်ညါနီၤ. ဒီးပကတဲထွံၣ်မံၤမိၢ်ပှၢ်တဒုန့ၣ်ဒီး ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်ဒီးအဖိမုၣ်နီၢ်သ့ၣ်ဝါန့ၣ် မံနီၤအိၣ်ဘှံးဝဲဒၣ်လၢပကတဲပှၢ်ဖးဒိၣ်လၢကျဲတီၤလိၤန့ၣ်နီၤ, မံအိၣ်ဘှံးဝဲဒၣ်လၢပှၢ်ဖးဒိၣ်အပူၤန့ၣ်နီၤ. ဒီးဖဲလၢအဝဲသ့ၣ်မံနီၤအိၣ်ဘှံးဝဲဒၣ်လၢ ပှၢ်ဖးဒိၣ်လၢကျဲတီၤလိၤသ့ၣ်ဖးဒိၣ်ထူၣ်ခီၣ်ထံးဆၢကတီၢ်န့ၣ်န့ၣ်နီၤ, အဝဲသ့ၣ်မံနီၤလီၤဒီး အိၣ်အိၣ်တဖျၢၣ်လီၤ အိၣ်ဘှံးအိၣ်သါလီၤ မံနီၤလီၤဒီး အဝဲသ့ၣ်မံကမၣ်ဘၣ်သးကိးဂၤဒဲးနီၤ. ဒီးပကတဲအဖိသၣ်မုၣ်ဖိနီၢ်သ့ၣ်ဝါတဂၤန့ၣ်က့သ့ၣ်ဒီးမံကမၣ်ဘၣ်စၢၤလိာ်သး. ဒီးဖဲလၢအဝဲသ့ၣ်မံကမၣ်ဘၣ်သးလၢကျဲတီၤလိၤလၢပှၢ်ဖးဒိၣ်ပူၤအဆၢကတီၢ်န့ၣ်န့ၣ် တဖျၢၣ်ညါန့ၣ် ဒီးတကးဖးဒိၣ်တဒုန့ၣ် ဟဲပၢၢ်ထီၣ်ကဒီးလံနီၤ. ဒီးတကးဖးဒိၣ်တဒုန့ၣ် ဟဲပၢၢ်လီၤဘျီဒုန့ၣ်န့ၣ်နီၤ ဟဲဘျီန့ၣ်ထံၣ်ဝဲဒၣ်လၢ ထွံၣ်မံၤတဒုဒီးဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်ဒီးအဖိတဂၤမံနီၤအိၣ်ဝဲဒၣ်ဃဲဃဲနီၤ. ဒီးဖဲန့ၣ်န့ၣ် ဒီးတကးဖးဒိၣ်တဒုန့ၣ် ထံၣ်ဝဲဒၣ် ထွံၣ်မံၤဒီးပှၤကညီမံနီၤအိၣ်ဘှံးလီၤန့ၣ် ဟါ, ဒီးတကးဖးဒိၣ်တဒုန့ၣ်တဲဝဲဒၣ်, တဖျၢၣ်ညါဒုး ယဆၣ်အီၣ်အိၣ်လၢအံၤမၢ်, ဖိသၣ်ဖိလၢညါယကအီၣ်တဂၤန့ၣ်န့ၣ် ယတအီၣ်ဘၣ်လၢၤဘၣ် ခဲကနံၣ်ဒုး ယထံၣ်က့ၤလံဝဲဒုး ကဲထီၣ်ယဆၣ်အီၣ်လံ ယကဘၣ်အီၣ်ဖိသၣ်တဂၤလီၤ. ယကအီၣ်လၢဖိသၣ်လီၤ ယတအီၣ်ပှၤနီတဒိၣ်ဘၣ် ယဘၣ်သးအီၣ်သးပှၤဖိသၣ်အညါလီၤနၤ. ပှၢ်ဖဲန့ၣ်ဘျီန့ၣ်န့ၣ် ဒီးတကးဖးဒိၣ်တဒုန့ၣ် လဲၤပကၠီၤကယီကယီကယီဘျီဒုန့ၣ်န့ၣ် ဟံးလီၤဝဲဒၣ်ဖိသၣ်မုၣ်ဖိနီၢ်သ့ၣ်ဝါတဂၤန့ၣ်နီၤ. ဟံးလီၤဝဲဒၣ်နီၢ်သ့ၣ်ဝါတဂၤန့ၣ်ဘျီဒုန့ၣ် ကၠီၤလီၤဝဲဒၣ်ဘျီဒုန့ၣ်န့ၣ် ဘျီဒုဒီးကိးလီၤဝဲဒၣ်, ဟဲ, ခဲကနံၣ်ဒုး ယန့ၢ်ဖိသၣ်တဂၤအံၤလံ ယကအီၣ်က့ၤဝဲဒၣ် ဖိသၣ်မုၣ်ကနီၤဖိတဂၤလီၤ. ပှၢ်တဖျၢၣ်ညါန့ၣ်ဘျီန့ၣ် အဝဲဒၣ်ထွံၣ်မံၤတဒုန့ၣ်နီၣ်လီၤသးလီၤ. ထွံၣ်မံၤတဒုန့ၣ်နီၣ်လီၤသးလီၤဒုး ကိးလီၤဒၣ် ဟဲ ဟဲ. ဒီးဖဲန့ၣ်ဘျီန့ၣ် ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်န့ၣ် ဟူးဆၢထၢၣ်ဖုးသံပျီၢ်ဂီၤပျီၢ်ကဒီလီၤ အ့ၣ် နီၣ်သးလီၤကွၢ်လီၤထံၣ်လၢဒီးတကးဖးဒိၣ်တဒုဒီး, ဒီးမ့မ့ၢ်လၢအဖိမုၣ်နီၢ်သ့ၣ်ဝါဟီဒုဒီး အိၣ်လၢဒီးတကးအစုညါသးလိၤန့ၣ် ကိးပသူကိးပလီၢ်ဟီၣ်လဲၤကူနီၤ. ဒီးဖဲန့ၣ်ဘျီန့ၣ်န့ၣ် ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်န့ၣ် တဲဘၣ်န့ၢ်ဝဲဒၣ်ထွံၣ်မံၤန့ၣ် မၤစၢၤယ့ၤ မၤစၢၤယ့ၤနီၤ, လၢန့ၣ်ယဖိမုၣ်န့ၣ် တၢ်ဖးဒိၣ်တဒုန့ၣ် ကအီၣ်လီၤနီၤ. ဒီးမ့မ့ၢ်လၢ အဝဲဒၣ်ဖါတံၢ်သ့ၣ်လၣ်ဘီအမါနီၢ်ချၢၣ်လၣ်ဒုးတဲန့ၢ်ဒီးတကးဖးဒိၣ်တဒုန့ၣ် ဝံသးစူၤ အီၣ်ယဖိမုၣ်တဂၤန့ၣ်တဂ့ၤ ဟ့ၣ်လီၤက့ၤယၤနီၤ. မ့မ့ၢ်ဒီးတကးဖးဒိၣ်တဒုန့ၣ်ဒုး ကိးလီၤကလုၢ်ဖးဒိၣ်, ယတဟ့ၣ်လီၤနသုလၢၤဘၣ်, နသုဖိမုၣ်တဂၤ ယကအီၣ်က့ၤခဲလၢာ်လီၤ. ပၢၢ်တဖျါယၤန့ၣ် န့ၣ်မ့ၢ်ထွံၣ်မံၤမိၢ်ပှၢ်တဒုန့ၣ် အပှံလီၤဒၣ်နီၤ. ဒီးတကးဖးဒိၣ် နအီၣ်ဖိသၣ်ဖိတဂၤန့ၣ် တသ့ဘၣ်, ယကမၤသံနၤလီၤ. ပှၤတဖျါယၤန့ၣ် ထွံၣ်မံၤတဒုန့ၣ် ပှၤပသူလီၤလၢအကလုၢ်ဖးဒိၣ်ဘျီဒုန့ၣ် တဖျါယၤန့ၣ် ဝ့ၢ်ထွံၣ်မံၤဟဲဃီၤဝဲဒၣ်ဒီဒူၣ်ဒီထၢနီၤ. ထွံၣ်မံၤမိၢ်ပှၢ်ဖးဒိၣ်ဒုန့ၣ် ကိးလီၤလၢအကလုၢ်ဖးဒိၣ်လီၤန့ၣ် ကိးလီၤဝဲဒၣ်ဒီးသမူသကိးန့ၣ် ထွံၣ်မံၤကယဲၢ်မ့ၢ်အိၣ်လၢပှၢ်ဖးဒိၣ်ပူၤကျါန့ၣ် ဟဲညါဒီဒူၣ်ဒီထၢဒီဒူၣ်ဒီဂီၢ်ဘျီန့ၣ် ထွံၣ်မံၤမိၢ်ပှၢ်တဒုန့ၣ် ကိးလီၤဒၣ်လၢကလုၢ်လီၤ. တဲန့ၢ်ဝဲဒၣ်လၢအသကိးသ့ၣ်တဖၣ်န့ၣ် အ့ၣ်သံကွံာ်ဝဲဒၣ်ဒီးတကးဖးဒိၣ်တဒုန့ၣ်. ပၢၢ်တဖျါယၤန့ၣ် ထွံၣ်မံၤအဒုလၢအဆံလၢကယၤန့ၣ် ဟဲဒီဒူၣ်ဒီထၢလီၤ လူၤအ့ၣ်တၢ်အဖိဝဲဒၣ်ဒီးတကးဖးဒိၣ်တဒုန့ၣ်နီၤ. ဒီးဒီးတကးဖးဒိၣ်တဒုန့ၣ် တုၤလၢထွံၣ်မံၤအဒုအလူၤအ့ၣ်ဖှီၣ်လီၤ ဒီးတကးဖးဒိၣ်ဒုန့ၣ် မၤတပ့ၢ်လၢၤနီၤ. ဒီးတကးဖးဒိၣ်တဒုန့ၣ် မၤတပ့ၢ်လၢၤဘၣ်လီၤဒီး အစုန့ၣ်ပျၢ်က့ၤဝဲဒၣ် ပကတဲနီၢ်သ့ၣ်ဝါန့ၣ်နီၤ. ဒီးဒီးတကးဖးဒိၣ်တဒုန့ၣ် ထွံၣ်မံၤလူၤအ့ၣ်ဖှီၣ်အီၤဒီဒူၣ်ဒီထၢလီၤဒုန့ၣ် ဒီးတကးဖးဒိၣ်ဒုန့ၣ် တူၢ်တန့ၢ်ဘၣ်လီၤဒီး လီၤဃံၤသံဝဲဒၣ်လၢပှၢ်ဖးဒိၣ်ပူၤန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ တုၤလၢဒီးတကးဖးဒိၣ်တဒုန့ၣ်သံဘျီန့ၣ်ဧါနီၤ, မ့မ့ၢ်လၢဖါတံၢ်သ့ၣ်လၣ်ဘီဒီးအမါဒုးသူၣ်ခုသးခုနီၤ လၢအဖိမုၣ်နီၢ်သ့ၣ်ဝါန့ၣ်တသံဘၣ်. ဒီးဖဲန့ၣ်ဘျီန့ၣ် ဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်န့ၣ် စံးဘျုးစံးဖှိၣ်ဝဲဒၣ်ထွံၣ်မံၤမိၢ်ပှၢ်ဖးဒိၣ်တဒုန့ၣ်နီၤ, တၢ်ဘျုးဒိၣ်မးလၢနတိစၢၤမၤစၢၤဝဲလၢနမၤပူၤမၤဖျဲးက့ၤယဖိမုၣ်နီၢ်သ့ၣ်ဝါအသးသမူအဃိသတးန့ၣ် စံးဘျုးဘၣ်နၤဒိၣ်မးလီၤ. ဒီးဖဲန့ၣ်ဘျီန့ၣ် ထွံၣ်မံၤမိၢ်ပှၢ်တဒုန့ၣ် တဲဘၣ်န့ၢ်ဝဲဒၣ်ဖါတံၢ်သ့ၣ်လၣ်ဘီဒီးအမါန့ၣ် တဘၣ်နီတမံၤဘၣ်နီၤ, အဝဲဒၣ်တၢ်ခဲလၢာ်န့ၣ် မ့ၢ်ဒၣ်တၢ်ဂ့ၤတၢ်ဝါလီၤ. တဘၣ်နီတမံၤဘၣ်. ခဲကနံၣ်ဒုး ပကဘၣ်စဲးလဲၤပတၢ်လဲၤလီၤ. ခဲကနံၣ်ဒုး ပကဘၣ်က့ၤက့ၤလၢကစီၤပၤအနူၢ်လီၤ. ဒီးဖဲန့ၣ်ဘျီန့ၣ် ထွံၣ်မံၤမိၢ်ပှၢ်တဒုန့ၣ် တဲဘၣ်န့ၢ်ဝဲဒၣ်အသမူသကိးလၢထွံၣ်မံၤလၢအဂၤသ့ၣ်တဖၣ်န့ၣ် တၢ်ဘျုးလီၤ ဖိသ့ၣ်လံၤသ့ၣ်, လၢနဟဲသုဟဲမၤစၢၤယၤ. ခဲကနံၣ်ဒုး ယၤဒုးယတၢ်လဲၤလၢအဂၤအိၣ်ဒံးနီၤ. ခဲကနံၣ်ဒုးဒီးသုဝဲသုတၢ်လဲၤလၢအဂၤမ့ၢ်အိၣ်ဒီးသုက့ၤသ့လံ. ဒီးဖဲန့ၣ်ထွံၣ်မံၤလၢအဂုၤအဂၤသ့ၣ်တဖၣ်န့ၣ် က့ၤက့ၤလၢအလီၢ်အကျဲဒၣ်ဝဲ. ဒီးမ့မ့ၢ်လၢထွံၣ်မံၤမိၢ်ပှၢ်တဒုန့ၣ်ဒီး ပိာ်လီၤဝဲဒၣ်သးခံဒီးဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်ဒီး စဲးလဲၤဒီးဝဲဒၣ်လဲၤဝဲဒၣ်လၢကစီၤပၤအနူၢ်ကၠီၤလီၢ်န့ၣ်နီၤ. ဒီးအဝဲသ့ၣ်တဖၣ်န့ၣ် ပိာ်အသးခံလီၤ လဲၤလဲၤလဲၤလီၤဒီး လဲၤတုၤဝဲဒၣ်လၢကစီၤပၤအနူၢ်လံနၤ. တဖျါယၤန့ၣ် လဲၤတုၤလၢကစီၤပၤအနူၢ်ဘျီဒုန့ၣ်န့ၣ် တဖျါယၤန့ၣ်ဒုး ထွံၣ်မံၤတဒုန့ၣ်က့ၤတုၤလၢကစီၤပၤအနူၢ်ခီၣ်ထံးဘျီန့ၣ်န့ၣ် ထွံၣ်မံၤန့ၣ်က့ၤတဲဘၣ်န့ၢ်ကစၢ်စီၤပၤန့ၣ်, ကစၢ်စီၤပၤဧၢ, ခဲကနံၣ်ဒုး ယဟဲက့ၤကိးန့ၢ်နဖိမုၣ်နီၢ်သ့ၣ်ဘီအမိၢ်အပၢ်ဖါတံၢ်သ့ၣ်လၣ်ဘီဒီးနီၢ်ချၢၣ်လၣ်တုၤလံ. ခဲကနံၣ် နဖိမုၣ်မ့ၢ်ဘၣ်သးထံၣ်အမိၢ်အပၢ်ဒီး ခဲကနံၣ်ဟဲထံၣ်လိာ်သးသ့လံ. ဒီးဖဲန့ၣ်ဘျီဒုန့ၣ်န့ၣ် မ့မ့ၢ်ကစီၤပၤဒီး အမါဒီး အဝဲဒၣ်တဲဘၣ်န့ၢ်ဝဲဒၣ် နီၢ်သ့ၣ်ဘီအမိၢ်အပၢ်န့ၣ်, နီၢ်သ့ၣ်ဘီအမိၢ်အပၢ်ဧၢ, နသုဟဲလၢနသုဖိမုၣ်အိၣ်ဒီး မ့ၢ်နသုက့ၤကိးညီက့ၤနသုဖိမုၣ်ဧါ, ဝံသးစူၤလီၤ, နသုတဘၣ်လိၣ်က့ၤကိးတဂ့ၤနီၤ. နဖိမုၣ်ဒုး ပကွၢ်လုၢ်ဒိၣ်လီၢ်အန့ၣ်အနံၣ်ပှဲၤပှဲၤဒီး ပသူၣ်အိၣ်သးအိၣ်အီၤဒိၣ်မး. ပဝဲဒီမါဝၤခံဂၤအံၤဒုး ပဖိတအိၣ်နီတဂၤဘၣ်အဃိသတးန့ၣ် ပကွၢ်လုၢ်ဒိၣ်လီၢ်န့ၢ်ဝၤဖိမးနီၤ. ပဘၣ်သးဟးလူၤဃုကွၢ်လုၢ်ဒိၣ်လီၢ်န့ၢ်ဝၤဖိဒီး ပှၤတဟ့ၣ်ဘၣ်နီတဂၤဘၣ်. လၢတၢ်ဆိၣ်ဂ့ၤဆိၣ်ဝါအဖီခိၣ်ဒီး ပဒိးန့ၢ်ဘၣ်နဖိမုၣ်နီၢ်သ့ၣ်ဘီဒီး ပကွၢ်လုၢ်ဒိၣ်လီၢ်ဘၣ်ဒီး ခဲကနံၣ်ဒုး ပသူၣ်အိၣ်သးအိၣ်အီၤလံနီၤ. မ့ၢ်သ့ဒုးဒီးဝံသးစူၤ, သုတဘၣ်လိၣ်က့ၤကိးက့ၤသုဖိမုၣ်နီၢ်သ့ၣ်ဘီတဂ့ၤနီၤ. ကစီၤပၤဒီးအမါန့ၣ်ဃ့ဝံသးစူၤဆိဝဲဒၣ် နီၢ်သ့ၣ်ဘီအမိၢ်အပၢ်လၢဒ်သိး နီၢ်သ့ၣ်ဘီအမိၢ်အပၢ်သုတက့ၤကိးက့ၤဝဲဒၣ်နီၢ်သ့ၣ်ဘီတဂ့ၤ. ဒီးမ့မ့ၢ်လၢနီၢ်သ့ၣ်ဘီအမိၢ်အပၢ်ဒုးန့ၣ်န့ၣ် တဲဘၣ်န့ၢ်ဝဲဒၣ်ကစီၤပၤဒီးအမါန့ၣ်, ကစၢ်စီၤပၤဧၢ, ပဟဲလၢနအိၣ်ဒုး တမ့ၢ်လၢပကဟဲကိးက့ၤပဖိမုၣ်နီၢ်သ့ၣ်ဘီအဂီၢ်ဘၣ်. မ့ၢ်ဒၣ်လၢ ပအဲၣ်ဒိးထံၣ်သး ပဖိမုၣ်ဖိနီၢ်သ့ၣ်ဘီအဃိသတးန့ၣ်ဒီး ပဟဲဃုထံၣ်အီၤလီၤ. တၢ်ဘျုးဒိၣ်မး ကစၢ်စီၤပၤဧၢ, လၢနကွၢ်လုၢ်ဒိၣ်လီၢ်န့ၢ်ပဖိမုၣ်နီၢ်သ့ၣ်ဘီအဃိသတး, ယဆိကမိၣ်သးလၢယဖိမုၣ်နီၢ်သ့ၣ်ဘီန့ၣ်အသံလံ. ခီဖျိလၢနကွၢ်လုၢ်ဒိၣ်လီၢ်န့ၢ်က့ၤယဖိမုၣ်နီၢ်သ့ၣ်ဘီအဃိသတးန့ၣ် ပစံးဘျုးဘၣ်နၤဒိၣ်မးလီၤ. ဒီးနီၢ်သ့ၣ်ဘီအမိၢ်အပၢ်န့ၣ် တဲဘၣ်န့ၢ်ဝဲဒၣ်ကစၢ်စီၤပၤဒီးအမါန့ၣ်, ကစၢ်စီၤပၤဧၢ, ခဲကနံၣ်ယဖိမုၣ်နီၢ်သ့ၣ်ဘီအိၣ်ဖဲလဲၣ်နီၤ. ဝံသးစူၤကိးန့ၢ်ဝဲန့ၣ်ယၤတထံၣ်မး, ပဘၣ်သးထံၣ်အီၤအံၤ. ဒီးဖဲန့ၣ်ဘျီန့ၣ် ကစီၤပၤဒီးအမါန့ၣ်န့ၣ် ကိးလီၤဝဲဒၣ်အဖိမုၣ်နီၢ်သ့ၣ်ဘီန့ၣ်, ဖိမုၣ်ဧၢ, ဟဲထီၣ်လၢတၢ်ချၢ, ခဲကနံၣ်နမိၢ်နပၢ်ဟဲတုၤလၢနအိၣ်လံ. ဒီးဖဲန့ၣ်ဘျီန့ၣ် နီၢ်သ့ၣ်ဘီန့ၣ် ဟဲထီၣ်ဝဲဒၣ်လၢဒၢးကိဘျီန့ၣ် နီၢ်သ့ၣ်ဘီန့ၣ် အိၣ်ဝဲဒၣ်ဒီးဆ့ကူဆ့ကၤဂ့ၤဂ့ၤဝါဝါ ဆဲးဃံဆဲးလၤသး စုလိၤကိးဘိလိၤ စုပကတဲခိၣ်လိၤအိၣ်ထဲထူတၢ်မျၢ်ပလဲလီၤနီၤ. ဒီးတုၤလၢနီၢ်သ့ၣ်ဘီန့ၣ် အမိၢ်ပၢ်ထံၣ်ဘၣ်ယၤန့ၣ်ဘျီန့ၣ်န့ၣ် အမိၢ်ပၢ်သူၣ်ခုသးခုလီၤန့ၣ် အမိၢ်ပၢ်လဲၤဖီဟုလီၤ အမိၢ်ပၢ်ဖီဟုလီၤလီၤန့ၣ် မဲာ်ထံလီၤသူၣ်ခုသးခုနီၤ. ဒီးမ့မ့ၢ်လၢအဒ့မုၣ်နီၢ်သ့ၣ်ဝါတဂၤန့ၣ်န့ၣ် လဲၤဖီဟုလီၤဝဲဒၣ်အနီၢ်န့ၣ် တဲဘၣ်န့ၢ်ဝဲဒၣ်အနီၢ်န့ၣ်, နီၢ်ဧၢနီၤ, စးထီၣ်လၢယနီၢ်ဆံးခါတုၤလၢယနီၢ်ဒိၣ်ထီၣ်န့ၣ် ယတူၢ်ဘၣ်လၢမ့ၢ်နမဲာ်သၣ်န့ၣ် အိၣ်အပိၢ်ပၢ်လဲၣ်န့ၣ် ယတသ့ၣ်ညါဘၣ်, ခဲကနံၣ်ဒုးယထံၣ်ဘၣ်နၤဒုးယသးခုဒိၣ်မးနီၤ. ဒီးဖဲန့ၣ်ဘျီန့ၣ် နီၢ်သ့ၣ်ဘီဒီးနီၢ်သ့ၣ်ဝါခံဂၤန့ၣ် အသုဒီပုၢ်ဝဲၢ်တဃ့ၢ်ခံဂၤန့ၣ် ထံၣ်ဘၣ်လီၤက့ၤသးလၢမုၣ်ကနီၤဖိလီၤဘျီန့ၣ် သူၣ်ခုသးခုဖီဟုလီၤသးဧၢ, သးခုဒီးတဲဒီးနံၤဒီးအ့ဒီးဟီၣ်ဒီးယၢၤ သးခုဒိၣ်တလၢနီၤ. ဒီးမ့မ့ၢ်လၢကစီၤပၤဒီးအမါဟီန့ၣ်န့ၣ် ထံၣ်ဝဲဒၣ်လၢပှၤဟံၣ်ဖိဃီဖိသ့ၣ်တဖၣ်န့ၣ် ထံၣ်ဘၣ်လိာ်သးဒီးဖီဟုလိာ်သးသူၣ်ခုသးခုလီၤန့ၣ် အဝဲသ့ၣ်သူၣ်ခုသးခုဃုာ်ဒီးဝဲဒၣ်ဒီးနီၢ်သ့ၣ်ဘီအမိၢ်အပၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ကစီၤပၤဒီးအမါန့ၣ် တဲဘၣ်န့ၢ်ဝဲဒၣ်နီၢ်သ့ၣ်ဘီအမိၢ်အပၢ်န့ၣ်နီၤ, နီၢ်သ့ၣ်ဘီအမိၢ်အပၢ်ဧၢနီၤ, အဝဲဒၣ် နသုဖိမုၣ်ဒုး ဝံသးစူၤ သုတဘၣ်လိၣ်က့ၤကိးတဂ့ၤနီၤ. သနာ်က့ဟီဒုဒီး မ့ၢ်သုကဆိကမိၣ်ဒ်လဲၣ်မး သုဖိဟီဒုဒီး မ့ၢ်သုကက့ၤကိး မ့မ့ၢ်ဝဲဒၣ်လၢပကစၢ်ဒီမါဝၤခံဂၤအသးဒုး ပတဲဒီးလၢနသုကက့ၤကိးဘၣ်နီၤ. ပကွၢ်လုၢ်ဒိၣ်လီၢ်နံၣ်ပှဲၤဒုး ပသူၣ်အိၣ်သးအိၣ်အီၤသပှၢ်ကတၢၢ်လီၤ. ဒီးဖဲန့ၣ်ဘျီန့ၣ်န့ၣ်နီၤ မ့မ့ၢ်လၢ အဝဲဒၣ် ဖါတံၢ်သ့ၣ်လၣ်ဘီအမါနီၢ်ချၢၣ်လၣ်န့ၣ် တဲဘၣ်န့ၢ်ကစၢ်စီၤပၤန့ၣ်နီၤ, ကစၢ်စီၤပၤဧၢနီၤ, ယဖိမုၣ်ဒုး ယဘၣ်သးအိၣ်ဒီးအီၤလီၤနီၤ. လၢညါဟါဒုန့ၣ်နီၤ ယတလီၤကိးယဖိမုၣ်ဘၣ်နီၤ. ခဲကနံၣ်ဒီးစးထီၣ်လၢယဖိမုၣ်တဂၤအံၤ ဟးဖးဒီးယၤဝံၤလီၢ်ခံန့ၣ် ယသ့ၣ်နီၣ်ဘၣ်အီၤဒိၣ်မးနီၤ. ခဲကနံၣ်ဒုး ဘၣ်ဒီးဒုး ယဖိမုၣ်မ့ၢ်ဘၣ်အိၣ်ယံၤဒီးယၤ ကအံၤမးမးဒုး ယမၤတကဲဘၣ်. ဒီးဖဲန့ၣ်ဘျီန့ၣ်န့ၣ် ကစီၤပၤန့ၣ် အတဲဘၣ်န့ၢ်ဝဲဒၣ် နီၢ်ချၢၣ်လၣ်န့ၣ်ဒီး မ့မ့ၢ်ကန့ၣ်န့ၣ်နီၤ, နၤဒီးနဖိမုၣ်ဒီးနဟံၣ်ဖိဃီဖိဒီးနဝၤသ့ၣ်တဖၣ်န့ၣ်ဒီး သုအိၣ်က့ၤဒီးသုဖိမုၣ်ဖဲအံၤမးနီၤ, ပကအိၣ်သကိးဘၣ်သကိးဒ်ဒ်သိးသိး, သုတဘၣ်လိၣ်က့ၤလၢၤတဂ့ၤမး, အိၣ်ဘၣ်သကိးဒီးပှၤဖဲဖဲအံၤ. နမ့ၢ်ပာ်လီၤနသးလၢနထုးယံၤနသးဒီးနဖိမ့ၢ်တန့ၢ်လၢၤဘၣ်ဒီး အိၣ်ဒီးပှၤဖဲအံၤ ပနူၢ်ပကၠီၤအံၤ ပကကွၢ်ထွဲနသု ပကကွၢ်လုၢ်နသု ပကကွၢ်ထွဲနသုလၢတၢ်ကိးမံၤဒဲး ပကအိၣ်ဘၣ်သကိးဖဲအံၤမး. ဒီးဖဲန့ၣ်ဘျီန့ၣ်န့ၣ် အဝဲဒၣ်ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်န့ၣ်ဒီး သူၣ်လီၤပလိာ်သးလီၤပလိာ်ဝဲဒၣ်လၢကအိၣ်က့ၤဝဲဒၣ်ဒီးကစီၤပၤလၢအနူၢ်ပူၤ ကအိၣ်ဘၣ်ဒ်ဒ်သိးသိးဒီးအဖိမုၣ်နီၢ်သ့ၣ်ဘီဒီးနီၢ်သ့ၣ်ဝါကိးဒံနီၢ်ဂၤဒဲးဘျီဖဲန့ၣ်န့ၣ်နီၤ, ပမ့ၢ်တဲက့ၤလၢအဖုၣ်န့ၣ်ဒီး ကစီၤပၤန့ၣ် ဟ့ၣ်ဝဲဒၣ်တၢ်ခွဲးတၢ်ယာ်လၢ ဖါတံၢ်သ့ၣ်လၣ်ဘီဒီးအမါနီၢ်ချၢၣ်လၣ်ဒီးဟံၣ်ဖိဃီဖိသ့ၣ်တဖၣ်န့ၣ် ကအိၣ်ဘၣ်က့ၤဝဲဒၣ်ဖဲကစီၤပၤအနူၢ်ပူၤ မုာ်မုာ်ခုၣ်ခုၣ်ဒ်ဒ်သိးသိးန့ၣ်လီၤ. စးထီၣ်ဖဲန့ၣ်ဘျီန့ၣ် တနံၤဒီးဆူညါန့ၣ် ဖါတံၢ်သ့ၣ်လၣ်ဘီဒီးအဖိမုၣ်နီၢ်သ့ၣ်ဝါနီၢ်သ့ၣ်ဘီဒီးအမါနီၢ်ချၢၣ်လၣ်န့ၣ် အိၣ်က့ၤဝဲဒၣ်ဖဲကစီၤပၤအနူၢ်အကၠီၤပူၤဒီးအဖိမုၣ်တဃ့ၢ်ခံဂၤလၢမ့ၢ်ဝဲဒၣ်နီၢ်သ့ၣ်ဘီဒီးနီၢ်သ့ၣ်ဝါ အဝဲသ့ၣ်အိၣ်ဘၣ်က့ၤဝဲဒၣ်ဖဲကစီၤပၤအနူၢ်ပူၤမုာ်မုာ်ခုၣ်ခုၣ် ကိးဒံနီၢ်ဂၤဒဲးဒီးအိၣ်မုာ်ဆိးပၢၤဝဲဒၣ်ဂ့ၤဂ့ၤဝါဝါ ကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. တၢ်တဲပူဒ် ဒီပုၢ်ဒီဝဲၢ်သ့ၣ်ဧၢနီၤ, အဝဲဒၣ်တၢ်တဲပူလၢနီၢ်သ့ၣ်ဘီဒီးနီၢ်သ့ၣ်ဝါအတၢ်တဲတၢ်လၢပျၢၤတယုၢ်ဒုးကတၢၢ်က့ၤဝဲဒၣ်ဖဲအံၤန့ၣ်လီၤ. မ့ၢ်တၢ်တဲပူတၢ်လၢပျၢၤတယုၢ်ဒီးအခီပညီမ့ၢ်လဲၤသးလၢတဘျ့တစီဘၣ်ဒီး ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကနၢ်ပၢၢ်စၢၤယၤလၢယတၢ်ပိာ်တၢ်တဲ, ဒီးယတၢ်ကတိၤမ့ၢ်လဲၤသးလၢတဘျ့တစီကမူးကမၣ်မ့ၢ်အိၣ်ဒီး ယနာ်လၢ သုကကွၢ်ကပၤဘၣ်ယတၢ်ဂံၢ်စံးဘါစၢ် ကိးဒံနီၢ်ဂၤဒဲးန့ၣ်တက့ၢ်. ဒီးယစံးဘျုးဘၣ်ဒီပုၢ်ဒီဝဲၢ်ကိးဒံနီၢ်ဂၤဒဲးလၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူတၢ်လၢပျၢၤလၢနၣ်ရံၣ်ဆၢကတီၢ်ခဲန့ၣ်အံၤန့ၣ်လီၤ. မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.